န့ၣ် ဘူးကီၢ်ကိးကီၢ်ဟဲ ကဝီၤသရၣ်သမါဟဲဒီး သရၣ်မုၣ်ဆံဃုာ်နၤအဝဲန့ၣ် သူၣ်စၢ်ဝါတၢ်ဖိသရၣ်မုၣ် ယလၢဂ့ၤ မ့ၢ်ကွၢ်လၢနၣ်ရံၣ်ဒုး ဘျဲၣ် 4 မံးနံး အဃိဒီး ပကလဲၤလၢ right time ပူၤန့ၣ် ပကလဲၤဆူညါတဂ့ၤတဂ့ၤလံ တၢ်ကွဲးတၢ်သးဝံၣ်တဖၣ်အိၣ်ဝဲအသိးလီၤ. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကဲတၢ်အိၣ်လၢယဖိ စံးထီၣ်ပတြၢၤမံၤစီဆှံတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပစံးဘျုးက့ၤနၤလီၤ ပၢ်သးဘိစီဆှံကစၢ်ဧၢ, နဲၣ်ပှၤလီၤ. တနံၤနမုၢ်စီဆှံအသိး ပဝဲဒၣ်ပှၤစူၢ်က့ၤနာ်က့ၤ ဒီးခီဖျိဒီးလၢမ့ၢ် သရၣ်ဒိၣ်သ့ၣ်တဖၣ် လၢပတၢ်အဲၣ်ပာ်ဖှိၣ်တီၤလၢကအိၣ်ပသး 75 နံၣ် ယူဘလံၤလၢအမ့ၢ်ဝဲဒၣ်နံၣ်သးခုစ့ၢ်ကီးလီၤ. အဃိဒီး လၢပကစၢ်ယ့ၣ်ၡူးခရံာ်အဃိဒီး ပဘၣ်အိၣ်ဃူလိာ်ဘၣ်ခရံာ်ဖိစ့ၢ်ကီးလီၤ. အဃိဒီးတနံၤညါစ့ၢ်ကီးန့ၣ် ပဝဲထံကီၢ်ကိးဘ့ၣ်ဒဲးအသိး တမံၤဘၣ်တမံၤအသိး ဒီးလၢအမ့ၢ်တၢ်သွံၣ်ဆၢဖျၢၣ်အံၤဖိသ့ၣ်တဖၣ် ပကဒိးန့ၢ်ဘၣ်တၢ်စံၣ်တဲၤခံတံၢ်အသိး ပဒိးဘၣ်ဒီးတၢ်ကတိၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤတၢ်ဘူၣ်တၢ်ဘါ ဒီးဆိၣ်ဂ့ၤယွၤပှၤဂီၢ်မုၢ် ဒီးဆိၣ်ဂ့ၤပှၤတဂၤမတၤစ့ၢ်ကီးန့ၣ်တက့ၢ်. ထဲလၢနဖိခွါယ့ၣ်ၡူးအတၢ်ကိးမံၤလီၤ. ပပၢ်သးဘိစီဆှံကစၢ်ဧၢ, အၤမ့ၣ်. ပကနၢ်ဟူဘၣ်လံာ်တၢ်ဆၢဂ့ၤကဘၣ်တၢ်ဖးဖျါန့ၢ်ပှၤလၢတၢ်အိၣ်ဖှိၣ်သရၣ်, တၢ်ဖးဖျါန့ၢ်လံာ်တၢ်ဆၢဂ့ၤလၢဟဲတဖၣ်. ကီၢ်တကူၣ်ပှၤကညီဘျၢထံခရံာ်ဖိထံလီၢ်ကီၢ်ပူၤ တၢ်အိၣ်ဖှိၣ်သကိးတၢ်အိၣ်ဖှိၣ် ဆူ နံၣ်သီ 26 11 လါ 2023 ဆူတၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ဖိကိးဂၤ, ဖဲအီၤဒီးကညီဘျဲၣ်ထံခရံာ်တၢ်အိၣ်ဖှိၣ်, ယွၤဆိၣ်ဂ့ၤတ့ၢ်လံ ပကီၢ်တကူၣ်လၢနံၣ်အိၣ်လါအိၣ်အပူၤဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ပကီၢ်တကူၣ်အံၤ ပဆၢထၢၣ်သ့, ပမၤတၢ်သ့ခီဖျိဒၣ်လၢကီၢ်တၢ်အိၣ်ဖှိၣ်တဖၣ် ပာ်ဖှိၣ်ထီၣ်အသး မၤသကိးတၢ်လီၤ. ပသးခု ပာ်ကဖၢလၢဘၣ်ပသးလၢ ပထံၣ်အီၤဒီးကညီဘျဲၣ်ထံခရံာ်တၢ်အိၣ်ဖှိၣ် ဒ်ကီၢ်တၢ်အိၣ်ဖှိၣ်တဖုအသိး မၤသကိးတၢ်ဃုာ်ဒီး ကီၢ်တကူၣ်လီၤ. ခဲအံၤ လၢထံၣ်အီၤဒီးကညီဘျဲၣ်ထံခရံာ်တၢ်အိၣ်ဖှိၣ် 75 နံၣ် နံၣ်သးခုတၢ်စံးဘျုးယွၤအံၤ, ပသးခုပူၤဒီးစံးဘျုးယွၤလၢအဆှၢပှၤခီဖျိ မိၢ်တၢ်အိၣ်ဖှိၣ်အံၤ တုၤမုၢ်မဆါတနံၤအံၤလီၤ. ခါဆူညါလၢတၢ်လဲၤခီဖျိအပူၤ, မ်ပကဆူၣ်ထီၣ်လၢတၢ်နာ်ယွၤ, မူသကိးလဲၤသကိးမၤသကိး တၢ်လၢတၢ်ဃူတၢ်ဖိးအပူၤ, ယွၤအမံၤကဘၣ်တၢ်စံးထီၣ်ပတြၢၤမၤလၤကပီၤအီၤ လၢမိၢ်တၢ်အိၣ်ဖှိၣ်ထံၣ်အီၤဒီး ဘျဲၣ်ထံခရံာ်တၢ်အိၣ်ဖှိၣ်ဖိတဖၣ်အဃိတက့ၢ်. မ့ၢ်ပတၢ်ဆၢဂ့ၤထုကဖၣ်လီၤ. မ်ယွၤတၢ်ဆိၣ်ဂ့ၤအါကလီၤဘၣ်လၢသု 75 နံၣ်ဒီး တၢ်အိၣ်ဖှိၣ်နံၣ်သးခုဟဲစိာ်န့ၢ်သုတၢ်လၢတၢ်ဆိၣ်ဂ့ၤဆိၣ်ဝါ သးအတၢ်ဃူတၢ်ဖိးထူးထီၣ်တက့ၢ်. ပှဲၤဒီးတၢ်ဆၢဂ့ၤအါ, စီၤလ့မ့ၣ်, နဲၣ်ရွဲၣ်စၢၤကီၢ်တကူၣ်. တၢ်သးဝံၣ်ဖိအိၣ်စ့ၢ်ကီး, လၢခံတဖုန့ၣ် ပကနၢ်ဟူဘၣ်ပလူကၠိဒီးအလဲၤဆူ တၢ်ဖးနၢ်ဟူတၢ်ကစီၣ်လံာ်စီဆှံ လီၢ်ခိၣ်န့ၢ်ပှၤထါလၢသရၣ်ဒိၣ်ကျၢၢ်ထူ ကီၢ်ကျၢၢ်စကြၢးခိၣ် ဒဝဲၢ်မါတၢ်အိၣ်ဖှိၣ်သရၣ် လံာ်စီဆှံ ဒ်ပပၢ်သရၣ်ဒိၣ် ဃုထၢပာ်လီၤဝဲ တၢ်ကစီၣ်အဂီၢ် လံာ်စီဆှံအသနၢၣ်သၢတီၤန့ၣ်လီၤ. တၢတတီၤန့ၣ် ဘၣ်မၤန့ၢ်မးတစဲး တၢတတီၤန့ၣ် လံာ် 3 မိၤၡ့, 3 မိၤၡ့ အဆၢဒိၣ် 25 အဆၢဖိ 8 တုၤလၢ 13 န့ၣ်လီၤ. ဒီးတဘၣ်ဂံၢ်လၢနဂီၢ်နွံအိၣ်ဘှံးနံၤ, နွံနံၤနွံဘျီလီၤ. ဒီးနွံအိၣ်ဘှံးတၢ်အမုၢ်နံၤတဖၣ်ကကဲထီၣ်လၢနဂီၢ် 49 နံၣ်လီၤ. ဒီးလၢလါ 4 လါ နွံလါတလါ ထီၣ်ဆံဆဲၣ်နံၤတနံၤန့ၣ်, နဘၣ်ဒုးခီဂာ်ကွဲးအသီၣ်ဖးဒိၣ်လီၤ. လၢတၢ်ပူၤဖျဲးအမုၢ်တနံၤန့ၣ်, သုဘၣ်ဒုးခီဂာ်ကွဲးအသီၣ်လၢသုကီၢ်ဒီကီၢ်ညါလီၤ. 50 နံၣ်တနံၣ်န့ၣ်, သုဘၣ်ပာ်စီဆှံအီၤ, ဒီးကိးထီၣ်တၢ်ထူၣ်ဖျဲးလၢပှၤကီၢ်ဖိခဲလၢာ်အဂီၢ် လၢကီၢ်ပူၤဒီကီၢ်ညါလီၤ. ကကဲထီၣ်တၢ်သူၣ်ခုသးခုလၢသုဂီၢ်, ဒီးသုကက့ၤတဂၤဆူအတၢ်ဟံးဃာ်စုာ်စုာ်, ဒီးသုကက့ၤက့ၤတဂၤဆူအပှၤဒူၣ်ဖိအအိၣ်စုာ်စုာ်လီၤ. တၢ်လၢ 50 အနံၣ်တနံၣ်န့ၣ် ကကဲထီၣ်တၢ်သူၣ်ခုသးခုလၢသုဂီၢ်လီၤ. သုတဘၣ်ဖှံတၢ်ဘၣ်, ဒီးသုတဘၣ်ဃုတၢ်လၢအမဲထီၣ်ဒၣ်တၢ်ဘၣ်, ဒီးတဘၣ်ဒဲးဖှိၣ်နစပံးမုၢ်အသးလၢနတကတဲာ်ကတီၤအီၤန့ၣ်ဘၣ်. အဂ့ၢ်ဒ်အံၤ, မ့ၢ်ဘၣ်သူၣ်ခုသးခုအကတီၢ်လီၤ. ကဘၣ်ကဲထီၣ်တၢ်စီဆှံလၢသုဂီၢ်လီၤ. သုဘၣ်အီၣ်အတၢ်မဲထီၣ်လၢပျီပူၤလီၤ. သးဘိယွၤဧၢ, ပစံးဘျုးက့ၤကစၢ်ဘျုးဖှိၣ်ဒိၣ်မး, လၢကစၢ်အံးထွဲကွၢ်ထွဲပှၤ, ကစၢ်ကတဲာ်ကတီၤစ့ၢ်ကီး ပဝဲတဂၤဘၣ်တဂၤ ဃုာ်ဒီး တဘျီဃီန့ၣ် ဆိၣ်ဂ့ၤက့ၤစ့ၢ်ကီးကစၢ်ပှၤဂီၢ်ကိးဂၤဒဲး, အသုတသးမံထဲဒၣ်လၢ တၢ်ဟ့ၣ် တၢ်မၤမၤတီၢ်တဂ့ၤ, မ့မ့ၢ်တခီန့ၣ်န့ၣ် လၢနီၢ်ခိနီၢ်သး တၢ်ဟ့ၣ်ဆၢက့ၤကစၢ်ယွၤ, ကမ့ၢ်တၢ်လူၤထီၣ်က့ၤစ့ၢ်ကီးပတၢ်အိၣ်မူ, တူၢ်လိာ်ဘၣ်ပတၢ်မၤဘူၣ်, လၢခရံာ်ကစၢ်မံၤပဃ့နၤဒီးပပၢ်သးဘိယွၤဧၢ, အၤမ့ၣ်. ပၢ်ဖိဘၣ်တၢ်အိၣ်ဖှိၣ်တၢ်စံၣ်စိၤတဲစိၤ ဘၣ်ကဘၣ်တၢ်ပာ်ဖျါန့ၢ်ပှၤလၢနီၢ်မျၢ်ထူတၢ်အိၣ်ဖှိၣ်န့ၣ် ဆိကစၢ်ယွၤမၤတၢ်လ့ဖိဝီၤဒီးပသးခုလၢအဃိလီၤ. ဆိန့ၣ်စံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. ယကဘၣ် ဒီးအမဲာ်ညါန့ၣ် စံးဘျုးဘၣ်လၢပှၤလၢအဃုထၢထီၣ်ယၤ, ယကဘၣ်ကတိၤ, ဒီးယကဘၣ်တဲ Jubilee အဂ့ၢ်အကျိၤ, ဒီးတၢ်ဟ့ၣ်ယၤတၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢပကမၤဘၣ် 75 နံၣ် Jubilee တၢ်ဘူၣ်တၢ်ဘါ တၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအဃိန့ၣ်လီၤ. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤ တၢ်အိၣ်ဖှိၣ်ဖိလၢဟ့ၣ်ယၤတၢ်ခွဲးတၢ်ယာ်န့ၣ်, ဒီးဟ့ၣ်လီၤယၤယကဘၣ်စံးဘၣ်ကတိၤတၢ်အိၣ်ဖှိၣ် အတၢ်စံၣ်စိၤတဲစိၤအဂ့ၢ်လီၤ. ဒီးပဝဲထံၣ်အီၤဒီးတၢ်အိၣ်ဖှိၣ်မး, ပမ့ၢ်ဘၣ်တဲလၢအဂ့ၢ်န့ၣ်, ပမ့ၢ်ဘၣ်တဲလၢအဂ့ၢ်န့ၣ်လၢတၢ် ဒုးခံဘျီတဘျီဘၣ်နီၤ. ဖဲန့ၣ်အခါန့ၣ် ယပၢ်သုးပၢတၢ်နီၤ, သုးပၢတၢ်အဆၢကတီၢ်အခါန့ၣ် တၢ်သဘံၣ်ဘုၣ်တဖၣ်, တၢ်ဒုးတၢ်ယၤအိၣ်ထီၣ်အခါန့ၣ် တၢ်အိၣ်ဖှိၣ်တနီၤန့ၣ်မ့ၢ်ဝဲဒၣ် တနံၣ်ညါ ဘျၢဒိၣ်, စံၣ်တၢ်, ယီၣ်ဒၣ် သူၣ်စၢ်ဝါတဖၣ်န့ၣ် ဘၣ်ဃ့ၢ်မှံဟးဖျိးဝဲဒၣ်လီၤ. ဘၣ်ဃ့ၢ်မှံဟးဖျိးဝဲဒီး တနီၤန့ၣ် ဟဲတုၤလၢထံၣ်အီၤတၢ်အိၣ်သဝီန့ၣ်လီၤ. ဖဲန့ၣ်န့ၣ် မ့ၢ်လၢယပၢ်သုးပၢတၢ်, ဒီးပၢတၢ်အဃိန့ၣ် ပှၤခရံာ်ဖိတဖၣ်န့ၣ် တဘူၣ်ဘၣ်တဘါဘၣ်ယွၤသနာ်က့ဘၣ်, မ့ၢ်လၢ မၤန့ၢ်က့ၤတၢ်သဘျ့ဘၣ်နီၤ, ဘၣ်သနာ်က့တၢ်န့ၣ် မ့ၢ်လၢသရၣ်ဒိၣ်စီၤလး ဒီးသရၣ်ဒိၣ်သးကံတဖၣ် ဂုာ်ကျဲးစၢးမၤအဃိန့ၣ် လၢ 1945 နံၣ်နီၤ ပှၤဒိးဘျၢထံအိၣ်ဝဲဒၣ် 75 ဂၤန့ၣ်လီၤ. လၢတုၤလၢတၢ်ပၢတၢ်ပြးဘၣ်လီၤဘၣ်စးက့ၤဝဲဒီး ပှၤလၢဘျၢထံတဖၣ်န့ၣ် တနီၤန့ၣ်ဃၣ်လီၤကွံာ်အသးနီၤ, ဒီးပှၤလၢအိၣ်တ့ၢ်တဖၣ်န့ၣ် ကရၢကရိထီၣ်အသး ဒီးဒုးအိၣ်ထီၣ်ဝဲတၢ်မၢလီၢ်, ပှၤလၢအကွၢ်ထွဲတၢ်မ့ၢ်ဝဲသရၣ်ဒိၣ်, သရၣ်တခီမ့ၢ်ဝဲဒၣ် သရၣ်ကၠီၣ်အူန့ၣ်လီၤ. ဖဲန့ၣ်ပှၤလၢဒိးဘျၢထံဆိကတၢၢ်တဒူၣ်အံၤန့ၣ်မ့ၢ်ဝဲဒၣ် အဒူၣ်ထၢတဖၣ်နီၤ, တဲန့ၣ်မ့ၢ်ဝဲဒၣ်ပသးပှၢ်အူဖ့ၣ်ကၠံ ဒီးဖံဘၣ်ဝဲဟံၣ်ဖိဃီဖိ, ဒီးသးပှၢ်အူအီၣ်ဘီၣ် ဖံတီၢ်အီကၠံအဃိ အဟံၣ်ဖိဃီဖိ, သၢန့ၣ် အူဖိစဲအဟံၣ်ဖိဃီဖိ, လွံၢ် သးပှၢ်စ့ၣ်စ့ဝ့ၣ်အဟံၣ်ဖိ, ယဲၢ်န့ၣ် ဖံနီၣ်လ့အဟံၣ်ဖိ, သးပှၢ်ဆံစ့ၣ် ဒီးနီၢ်အ့တ့ၣ်အဟံၣ်ဖိ အိၣ်မ့ၢ်ဒၣ်လၢလပၣ်ကၠီတခီ, ဒီးသးပှၢ်တ့ၢ်နီၣ်အဟံၣ်ဖိလၢက့ၢ်မိကၠီတခီ, ဒီးသးပှၢ်မုၢ်ကၠၣ်အဟံၣ်ဖိလၢက့ၢ်မိကၠီတခီ, ဒီးအူဖိမၠး အူအီၣ်ကၠံ အဟံၣ်ဖိဃီဖိတဖၣ်န့ၣ်လီၤ. ဒီးလၢခံန့ၣ် တၢ်လၢခံန့ၣ် ဒီးအိၣ်ဆိးအလီၢ်နီၤ, တၢ်မုၢ်ကျၢၤက့ၤတဘျီဃီ အိၣ်ဆိးအလီၢ်အိၣ်တ့ၢ်ဝဲတဖၣ်, ဒီးဒ်တၢ်မၢလီၢ်အသိး ဒီးဖုသရၣ်ကၠီၣ်အူ ဒီးဖံသရၣ်မုၣ်ဖီရိၣ်တဖၣ် ကွၢ်ထွဲန့ၣ်လီၤ. တၢ်အိၣ်ဖှိၣ်စးထီၣ်သူၣ်ထီၣ်အသးလၢ ဒုးမ့ၢ်ဝဲဒၣ်ဖုသရၣ်ပီလူးန့ၣ်လီၤ. အဝဲစးထီၣ်ကွၢ်ဖဲ 1948 နံၣ် တုၤလၢ 1954 နံၣ် အဝဲဃ့အိၣ်ဘှံးဝဲလီၤ. တၢ်အိၣ်ဖှိၣ်လီၤကထၣ် 2 နံၣ်ဝံၤမး ဖုသရၣ်ဒိၣ် အီၣ်ဆံစးထီၣ်ကွၢ်ဖဲ 1957 နံၣ် တုၤလၢ 2005 နံၣ် ယံာ်ဝဲဒၣ် 48 နံၣ်လီၤ. ကစၢ်ယွၤကိးက့ၤပဖုသရၣ်ဒိၣ်အီၣ်ဆံန့ၣ်လီၤ. ဖဲန့ၣ်တၢ်အိၣ်ဖှိၣ်လီၤကထၣ်ကဒီး 1 နံၣ်လီၤ. ဒီးသရၣ်မုၣ်မလူကွဲဒိၣ် စးထီၣ်ကွၢ်ထွဲဝဲဒၣ် 2007 နံၣ် တုၤလၢ 2013 နံၣ် ဒီးအိၣ်ဝံၤကဒီးဝဲ, ဒီးပသရၣ်ဒိၣ် ပသရၣ်ဝ့အီၣ်မၤသကိးကွၢ်ထွဲဒၣ် 2013 တုၤလၢ 2016 ဒီးကစၢ်ယွၤကိးက့ၤ ပတံၤသရၣ်ဝ့အီၣ်န့ၣ်လီၤ. စးထီၣ်ဖဲန့ၣ်သရၣ်စၢမစၢၤဒီးသရၣ်မုၢ်လူၢ် မၤသကိးကွၢ်ထွဲ မၤသကိးတုၤခဲကနံၣ်န့ၣ်လီၤ. ဖဲသရၣ်ဒိၣ်အီၣ်ဆံကွၢ်တၢ်ဆၢကတီၢ်အခါန့ၣ် ပသရၣ်လၢလွဲၢ်စ့လၢထ့ၣ်ကလါ ဒီးသရၣ်ၡံမိၣ်လၢအူယ့ၣ်ကဲတၢ်အိၣ်ဖှိၣ် အဝဲသ့ၣ်ကွၢ်ထွဲဝဲဒၣ် မၤစၢၤသကိးဝဲတၢ်အိၣ်ဖှိၣ်တနံၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်ဖုၣ်ကိာ်ဖိန့ၣ်လီၤ. လၢခံန့ၣ် 75 နံၣ်အတီၢ်ပူၤ ဒ်ယပာ်ဖျါတ့ၢ်အသိးဘၣ်နီၤ, တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်သးပှၢ်တဖၣ် တနီၤမ့ၢ်တအိၣ်မူဒီးပှၤသနာ်က့, ဒီးအဝဲသ့ၣ်န့ၣ် ပာ်လီၤန့ၢ်ပှၤတၢ်စူၢ်တၢ်နာ် တၢ်ပာ်ဒိၣ်ယွၤ လၢတူၢ်လိာ်လၢဖိစိၤလံၤစိၤတလီၤမၢ်ဝဲ, ဒီးမူထီၣ်ဂဲၤထီၣ်အိၣ်ဝဲဆိးကျၢၤလၢဂုာ်ခဲန့ၣ်လီၤ. အဃိန့ၣ် ပစံးဘျုးကစၢ်ယွၤဘျုးဖှိၣ်ဒိၣ်မးလီၤ. ခဲအံၤဒီးဆူညါဘီ ဒ်သိးပတၢ်အိၣ်ဖှိၣ် ကမူထီၣ်ဂဲၤထီၣ်လၢသူၣ်လၢသး, ဒီးကဃုထီၣ်ဖီထီၣ်အါထီၣ်, ဒီးသ့ၣ်နီၣ်ဘၣ်ပှၤလၢသုတၢ်ထုကဖၣ်န့ၣ်တက့ၢ်. မ့ၢ်ပဝဲထံၣ်အီၤဒီးဖိခဲလၢာ်ခဲဆ့နီၤ, ယဃ့ကညးသုန့ၣ်လီၤ. ဒီးပဃ့ကညးစ့ၢ်ကီးသရၣ်ဒိၣ်သမါထီသ့ၣ်တဖၣ်, ဒီးတၢ်အိၣ်ဖှိၣ်သရၣ်သရၣ်မုၣ်သ့ၣ်တဖၣ်, ဒီးဒီပုၢ်ဒီဝဲၢ် လီၤဆီလၢတၢ်အိၣ်ဖှိၣ်အဂီၢ်, သရၣ်ဒိၣ်လၢမ့ၢ်အလီၢ်န့ၣ် ပဆီတလဲက့ၤလၢ သရၣ်မုၣ်ထီၣ်ထၢၣ်သိမီ ဒ်အမ့ၢ်တ့ၢ်လံ ဖုသရၣ်ဒိၣ်လါဘၣ်အဖိမုၣ် ဖုသရၣ် လၢပှၤလၢနၤလီၤစီဆှံသ့တၢ်လဲၣ် တၢ်ဘၣ်ကစၢ်ကစၢ်ဟီ သမၣ်တၢ်စံးဘျုးစံးဖှိၣ်မၤကစၢ်ယွၤမုၣ်ခိၣ်နမးလီၤ. နဆၢခီဖျိခရံာ်တၢ်အိၣ်ဖှိၣ် လဲၤခီဖျိဘၣ်တ့ၢ်လံဝဲဒၣ် တၢ်ကီတၢ်ခဲသ့ၣ်တဖၣ် မ့ၢ်အိၣ်ဝဲဒၣ်မၤစၢၤနာ်က့စ့ၢ်ကီးလၢ ပသ့ၣ်ညါမးလၢ မိၢ်ပၢ်ခံဖုလၢပျၢၤသ့ၣ်တဖၣ်အံၤစ့ၢ်ကီးလၢ တူၢ်လိာ်န့ၢ်ဝဲဒၣ်ခရံာ်တၢ်အိၣ်ဖှိၣ် အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤဂ့ၤကတၢၢ် ဒီးမုၢ်မဆါတနံၤညါအံၤ ဆၢဒီးခရံာ်တၢ်အိၣ်ဖှိၣ်ခိၣ် တတီန့ၣ် တၢ်သးဝံၣ်ရိ ပကနၢ်ဟူဘၣ်တၢ်သးဝံၣ်ရိလၢ ထံၣ်အီၤတၢ် ယူဘလံၤတၢ်သးဝံၣ်ဖးဒိၣ် ဘၣ်တၢ်ဟဲ မ့ၢ်ကစၢ်ယွၤအဘျုးအဖှိၣ်လီၤ. ပထံၣ်လိာ်သကိးပသး, ပရ့လိာ်သကိးပသး လၢအပူၤကွံာ်နံၣ်တဖၣ် လၢဖုသရၣ်ဒိၣ်အီၤဆ့ၣ် အဝဲအိၣ်မူဒံး ဒီးဖံးသကိးမၤသကိးလဲၤသကိး, အဃိသတးန့ၣ် Jubilee န့ၣ်န့ၣ် အဝဲအါန့ၢ်ဒံး celebration လီၤ. အါန့ၢ်ပမၤမုာ်မၤပွဲန့ၣ် အဝဲမ့ၢ်ပတၢ်ရ့လိာ်ပသး, ပတၢ်အဲၣ်တၢ်ကွံ, ပတၢ်ဖံးသကိးမၤသကိး, ဒူၣ်ဖိထၢဖိဟံၣ်ဃီတၢ်အိၣ်ဖှိၣ်ဖိ, ပဝဲကဝီၤဖိလံၤ, လၢညါခီန့ၣ်န့ၣ် ပဝဲပကဝီၤန့ၣ် အိၣ်ဒီးတလါတဘျီတၢ်ဘူၣ်တၢ်ဘါ, ဒီးဖဲန့ၣ်အခါန့ၣ် ပကိးဒၣ်လၢဒၣ်ဘိၣ်ကလ့, ကၠဲလးဘိၣ်ကလ့န့ၣ်လီၤ. အခဲအံၤန့ၣ် အါထီၣ်လၢမီၢ်ကၠိ, ပအိၣ်ဒီးတၢ်အိၣ်ဖှိၣ် 12 ဖှိၣ်, တလါတဘျီန့ၣ် ပထံၣ်လိာ်သကိးပသး, ဒီးဘူၣ်သကိးဘါသကိး တၢ်အိၣ်ဖှိၣ်တဖုတဖုအိၣ်ဒီး အတၢ်ဂ့ၢ်လၢအတီၢ်လီၤဝဲ, ဒီးပဘၣ်ဘူၣ်ဘါထုကဖၣ်တၢ် လၢမုၢ်နံၤဖိဟါခီထံၣ်လိာ်သး, ဒီးမုၢ်နံၤဒိၣ်ဂီၤခီန့ၣ် အိၣ်ဒီးတၢ်မၤလိလံာ်စီဆှံ တၢ်စံၣ်တဲၤတဲလီၤ ဟါခီန့ၣ် အိၣ်ဒီး အခီပညီန့ၣ်န့ၣ် တၢ်ကတိၤစံးဘျုး, အဝဲကဝီၤတမှံၤတပျီၤသ့ၣ်တဖၣ်လၢအဟဲန့ၣ် ကတိၤစံးဘျုးက့ၤတၢ်အိၣ်ဖှိၣ်, ပအိၣ်ဒီးတၢ်ရဲၣ်တၢ်ကျဲၤန့ၣ်န့ၣ် ပတလီၤဘှံးလီၤတီၤ ဒီးပတုၤဃီၤတၢ်အိၣ်ဖှိၣ်တဖုဘၣ်တဖု တဖုဘၣ်တဖု, ဒီးအခဲအံၤန့ၣ်န့ၣ် နံၣ်လါသ့ၣ်တဖၣ်အါ, ဒီးယမၤတၢ်လၢလံာ်စီဆှံကၠိဒီး လၢညါခီန့ၣ်န့ၣ် ဟ့ၣ်အီၤဒီးအသရိာ်န့ၣ်န့ၣ် အခီပညီန့ၣ်န့ၣ် တမ့ၢ်ဒ်အံၤဘၣ်. ဒီးယတဲက့ၤဒီးမ့ၢ် ပဒီပခိၣ်ဆူထံကျိညါပူၤ အခဲန့ၣ် ပမၤယံၤလၢအကပၤတခီ, ဒီးလၢညါခီန့ၣ် သရၣ်ဒိၣ် အဝဲဒၣ်ဘၣ်တၢ်တီၢ်လီၤအီၤ လၢတၢ်အိၣ်ဖှိၣ်သရၣ်န့ၣ် ဖုသရၣ်ဒိၣ်မီၤဆွ့ၣ်ဟဲဆှၢတၢ်ဘါ, ဒီးအဝဲအတၢ်ကတိၤလၢယတိၢ်န့ၣ်န့ၣ် မုၢ်မဆါတနံၤညါန့ၣ် တၢ်အိၣ်ဖှိၣ်လီၤဖးလိာ်သး လၢဘဲငါက့တဘ့ၣ်အဃိ, ထိၣ်ဒ့ၣ်တဘ့ၣ်အဃိ, ဟီၣ်ခိၣ်တပျၢ်တတၢၢ်အဃိ, အဃိသတးန့ၣ်ဒီး အဝဲဟ့ၣ်ဂံၢ်ဟ့ၣ်ဘါဒၣ် ဖုသရၣ်ဒိၣ်အီၣ်ဆံး ဖဲန့ၣ်က့ၤအတၢ်တီၢ်လီၤလၢတၢ်အိၣ်ဖှိၣ်သရၣ်, ဒီးတဲဒၣ်လၢ နကဘၣ်မ့ၢ်ပှ့ညဲး, နကဘၣ်မ့ၢ်ပှ့ညဲး တၢ်လၢအလီၤမုၢ်လီၤဖးယဲန့ၣ်န့ၣ် နကဘၣ်မၤတံၢ်က့ၤအီၤ, ဒီးခဲအံၤန့ၣ်ဒီးကစၢ်ယွၤအဘျုးအဖှိၣ်ဒီး ပဟဲတုၤဃီၤပဝဲဒၣ်လၢပတၢ်ရဲၣ်တၢ်ကျဲၤအံၤ ထံၣ်အီၤဒီးကညီဘျၢထံခရံာ်တၢ်အိၣ်ဖှိၣ် ကၠဲလးမီၢ်ကၠိဘိၣ်ကလ့တၢ်ထုကဖၣ်ကဝီၤ, အခဲအံၤန့ၣ်န့ၣ် ပတၢ်အိၣ်ဖှိၣ်န့ၣ် အါထီၣ်လၢ Blue Zone ဒီး ထ့ၣ်ကလါဒီး လၢညါခီန့ၣ်န့ၣ် အဝဲတပာ် လၢညါခီန့ၣ် ပမၤသကိးတၢ် သယဲၢ်တီဒီး ကွ့ကၠီဒီး အဝဲတဲ ကၠိခံယါဒီး လၢညါအဝဲဆၢန့ၣ် ပတုၤဆူသဘျ့, ဒီးလၢညါခီန့ၣ် ပမၤသကိးတၢ်ဒီးအဝဲသ့ၣ်တဖၣ် ဒီးတၢ်အိၣ်ဖှိၣ်အဂုၤအဂၤထဲန့ၣ် လၢညါခီ ပမၤသကိးတၢ်န့ၣ် ကၠီဖိခိၣ်န့ၣ်န့ၣ် တအိၣ်ဒံးဘၣ်, အလဲၤဆူန့ၣ်န့ၣ် အိၣ်ဒၣ်တၢ်မၢလီၤ, ဘၣ်ဆၣ်က့န့ၣ်ဒီး ကစၢ်ယွၤဆိၣ်ဂ့ၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤလဲၤတၢ်ဒီးပှၤ, ကဟုကယာ်ပှၤ, တၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး, မ့ၣ်အူဖးဆါ နတဲမ့ၣ်အူဖးဆါစ့ၢ်န့ၣ် ပဝဲပသဝီန့ၣ် ပသရိာ်န့ၣ်ဘၣ်တၢ်ဒွဲၣ်ထီၣ် ဒီးဘၣ်တၢ်ဘှီလီၤန့ၢ်ပှၤလၢဝၣ်, ဒီးပလိာ်ကွဲလၢဖိသၣ်အခါန့ၣ်ဒီး ဟီၣ်ခိၣ်န့ၣ်လီၤစၢၤတတီၤတတီၤ, ဒီးပဘၣ်ငုာ်လၢကၠိဖးလၢ်ဒီးပဘၣ်လိာ်ကွဲဒီး ဖဲန့ၣ်ခါန့ၣ် ယသုကွၢ်ယဲအမိၢ်ဘၣ်မနုၤအဃိသတးဒီး ဟီၣ်ခိၣ်န့ၣ်ဘၣ်လီၤစၢၤတတီၤတတီၤ စက့ဒ်သိးသိးလီၤ. ဒီးဖဲန့ၣ်ဒီးယမိၢ်တဲဒၣ် ပှၤဒွဲၣ်ကွံာ်ပသရိာ်ဒီး ပသရိာ်လၢအတၢၢ်လၢအအိၣ်တ့ၢ်န့ၣ် ပှၤဟဲခူၣ်ထုးလီၤဒီး ဟီၣ်ခိၣ်န့ၣ်လီၤစၢၤတ့ၢ် လၢဟီၣ်ခိၣ်လီၤစၢၤဖးဆါအကျါန့ၣ် မုၢ်မဆါတနံၤညါပသူၣ်ထီၣ်က့ၤသရိာ်သီလံ လၢသရၣ်ပံစိ သရၣ်အစိ အခီပညီန့ၣ်န့ၣ် အဝဲန့ၣ်ပသိၣ်လီၤ အခဲအံၤစ့ၢ်ကီးန့ၣ်ဒီး ပသရၣ်မုၣ် ပလံၤမုၣ်ဖိ အစိန့ၣ်ပထးသူၣ်လီၤ. အဃိသတးန့ၣ်န့ၣ်ဒီး ဘၣ်ယိၣ်တၢ်တဂ့ၤ ပျံၤတၢ်တဂ့ၤ သန့ၤပသးလၢကစၢ်ယွၤ, ကစၢ်ယွၤန့ၣ်ဆိၣ်ဂ့ၤပှၤဆှၢပှၤလီၤ. အခဲအံၤပမၤ Jubilee နံၣ်တၢ်မျၢ် အဝဲအံၤန့ၣ်န့ၣ် အဖီအသးန့ၣ် အဝဲအံၤန့ၣ် ပမ့ၢ်ဘၣ်တဲန့ၣ် ပဝဲပအိၣ်ဖျါခဲလၢာ်ခဲဆ့လီၤ. တၢ်ဝဲအဖီအသးလီၤ. တၢ်လၢယၤန့ၣ်န့ၣ် ဖဲဖုသရၣ်ဒိၣ်အီၣ်ဆံး တီခိၣ်ရိၣ်မဲမၤတၢ်အခါန့ၣ် ယသးမုာ် ယသးမံလၢမနုၤလဲၣ်. အဝဲအတၢ်သးဝံၣ်မ်ကန့ၣ်န့ၣ် သရၣ်ဒိၣ်လၢဝါ Doctor လၢဝါတဲဝံၤလံ ဖုသရၣ်ဒိၣ်အီၣ်ဆံးန့ၣ်န့ၣ် သးဝံၣ်တၢ်အကလုာ်မုာ် ဖုသရၣ်ဒိၣ်အီၣ်ဆံး သရၣ်ဒိၣ်ဝ့လ့ ဖုသရၣ်ယိၤၡူ ဒီး သရၣ်ပိာ်ခွါ အဝဲလၢစစ်တမ်းန့ၣ် အဝဲသ့ၣ်ပိာ်ခွါလွံၢ်ဂၤဝဲန့ၣ်န့ၣ် မ့ၢ်သးဝံၣ်တၢ် နကနၣ်မုာ်ဂၤအံၤလီၤ. ဒီးသရၣ်ဆံးအဒီပုၢ်ဝဲၢ် အဖိဒိၣ်အဖိအလံၤအဟံၣ်ဖိဃီ တၢ်ဝဲဆၢန့ၣ်န့ၣ် တၢ်ဝဲသ့ၣ်တဖၣ်န့ၣ်န့ၣ် ဖှံလီၤန့ၢ်ပှၤဟီၣ်ခိၣ်လၢအဂ့ၤ, လၢပသးညါပူၤ လၢပကအဲၣ်ကစၢ်ယွၤ ပကမၤကစၢ်ယွၤအတၢ်မၤ, မုၢ်မဆါတနံၤစ့ၢ်ကီးန့ၣ်ဒီး ပဝဲပမၤ Jubilee န့ၣ်န့ၣ် မ့ၢ်ဒၣ်ပဖှံလီၤက့ၤ တၢ်အသူအသးအညၣ်သ့ၣ်တဖၣ် လၢကမဲထီၣ်ကဒိၣ်ထီၣ်လၢပဖိပလံၤသ့ၣ်တဖၣ်အဂီၢ်လီၤ. ပဝဲပအိၣ်လၢခိ ဒီး ပဟဲအိၣ်သကိးဒီးတဲယၤလၢ တၢ်လၢယတၢ်အိၣ်မူအဂီၢ် ယတဲလီၤတၢ်လၢ တၢ်လၢယတၢ်အိၣ်မူန့ၣ် from the mud လီၤ. ယအိၣ်ဒၣ်လၢကပံာ်ဘၣ်ဘီအကျါလီၤ. ယထူစံာ် ယမၤတၢ်လၢဆီၣ်ညါပူၤ ယတပဲာ်ပါဘၣ်. မုၢ်မဆါတၢ်ကိၢ်တၢ်ဂီၤ ဒ်န့ၣ်စ့ၢ် ယတဲလၢ from the mud to the ministry ဘၣ်ဆၣ်ဝဲယက့ၤဆူ ယွၤတၢ်ဖံးတၢ်မၤအပူၤ, ဒီးယတဲလၢ from the hidden ယသဝီန့ၣ်ပှၤတသ့ၣ်ညါ တနံၤန့ၣ်န့ၣ် ပှၤမ့ၢ်လဲၤပှၤတသ့ၣ်ညါ တုၤမုၢ်မဆါတယၤ ပသဝီန့ၣ်တဒိၣ်အီၤ အဃိသတးယတဲလၢ from the hidden ယအိၣ်ဒၣ်လၢဒၣ်တၢ်လၢအလီၢ်လၢအခူသူၣ်လီၤ. ဘၣ်ဆၣ်က့ကစၢ်ယွၤဆှၢယၤ, ဒီးယလဲၤသိၣ်လိဘၣ်တၢ်လၢ hill, from the hidden to the hill, ယတဲလၢ from ဖၠၣ်ပိၣ်, ယအိၣ်ကၠိလၢခံကတၢၢ်တီၤကၠိန့ၣ်ဖၠၣ်ပိၣ်လီၤ. ဒီးစဲးအတီၤ 18 နံၣ်န့ၣ် ယတလီၤ ယလီၤတဲာ်, 2 နံၣ်တနံၣ်ယကျိဒၣ်ဘံၣ်လ့စီၤ, ယက့ၤအိၣ်လၢခိလီၤ. လၢခံမးယလဲၤလီၤဆူလံာ်စီဆှံကၠိ, ဒီးလၢခံယလဲၤမၤလိဘၣ်တၢ်လၢ Pasadena လၢ USA, from ဖၠၣ်ပိၣ် to Pasadena, အဝဲန့ၣ်ပတၢ်အိၣ်မူလီၤ. ဒီး from the down, down န့ၣ်နလီၤတဲာ်လီၤ, from the down to the doctor လီၤလးအံၤလီၤ ပတၢ်အိၣ်မူ, အဝဲန့ၣ်မ့ၢ်ဒၣ်ပကဝီၤလီၤ. အဝဲမ့ၢ်ပကဝီၤလီၤ. ပကဝီၤဒ်ပပှၤပၢၤလီၢ်ဆ့ၣ်နီၤတဲဝဲအသိးလီၤ. ပကဝီၤအတၢ်အဲၣ်မၤသကိးတၢ်, ပကဝီၤအတၢ်ဃူတၢ်ဖိး, ပကဝီၤအတၢ်လဲၤလၢညါလိာ်သကိးတၢ်လၢတၢ်ဂ့ၢ်အပူၤန့ၣ်န့ၣ်, တၢ်အသူအသးသ့ၣ်တဖၣ် ယဆၢယမုၢ်လၢ် ဆူမဲာ်ညါန့ၣ် တၢ်အသူအသးဒိးန့ၢ်တၢ်သ့ၣ်တဖၣ်အံၤ ကအိၣ်ဖျါထီၣ်ဝဲအဂီၢ်အံၤန့ၣ်လီၤ. 75 နံၣ် နံၣ်တၢ်မၤ Jubilee နံၣ်သးခုတၢ်ဘါဖးဒိၣ်, ပတၢ်ဂ့ၢ်မိၢ်ပှၢ် သရၣ်ဒိၣ်သးစိအဝဲတဲဒၣ်လၢ ယကဘၣ်ဟ့ၣ်တၢ်ကစီၣ်, ဟ့ၣ်ပှၤလံာ်စီဆှံအဆၢ, လံာ်စီဆှံအဆၢတကး, ယကဟ့ၣ်သု အခီပညီန့ၣ် တၢ်ဂ့ၢ်မိၢ်ပှၢ် တဘၣ်သးပ့ၤနီၣ်တဂ့ၤ, စံးဘျုးသးခုဂံၢ်ဆူၣ်ထီၣ် နစံးဘျုးနသးခုဒီး တဘျီတခီၣ်တၢ်ဖံးတၢ်မၤအါ တၢ်တဘၣ်လီၢ်ဘၣ်စး တၢ်ပဲာ်တူၢ်ပဲာ်ပါဒီး အိ Jubilee တခါအံၤဘၣ်လံ ပတအဲၣ်ဒိးမၤလၢၤ, တဘၣ်မၤဒ်န့ၣ် စံးဘျုးသးခုဂံၢ်ဆူၣ်ထီၣ် လၢပဘူၣ်သကိးဘါသကိး ပနၢ်ဟူတၢ်ကလုၢ်ကထါ ကစၢ်ယွၤအကလုၢ်ကထါ ပရ့လိာ်မုာ်လိာ် ဂံၢ်ဆူၣ်ထီၣ် နံၣ်ဆူညါလၢယွၤအဂီၢ်, ဖိမုၣ်က choir ဖးဒိၣ် Jubilee choir, 75 ဆူ 100, 100 ဆူ 125, 150, 200 ပကလဲၤဒံးဆူမဲာ်ညါဒံး, ပကဂံၢ်ဆူၣ်ထီၣ် ပဖိပလံၤသ့ၣ်တဖၣ်န့ၣ် ကဒိၣ်ထီၣ်အါထီၣ် ကကူၣ်သ့ကသးဖးကသးဆး အဝဲအံၤန့ၣ်န့ၣ်မ့ၢ်တၢ်မုၢ်လၢ်အံၤန့ၣ်လီၤ. ဒီးလၢတၢ်ပာ်ဖျါ အဝဲန့ၣ်န့ၣ် သၢမိၤၡ့ဒီး အဝဲဒ်သိးလၢခံမးယကတဲက့ၤ, ဒီးလၢတၢ်ပာ်ဖျါညါပူၤန့ၣ်န့ၣ် ကဘျံးပၤလွံၢ်န့ၣ် အဝဲဖုသရၣ်ကၠီၣ်အူ လၢအဖီခိၣ် second paragraph အကတၢၢ် ပှၤကွၢ်ထွဲတၢ်တခီမ့ၢ်ဝဲ ဖုသရၣ်ကၠီၣ်အူန့ၣ်လီၤ. အဝဲယဖါတံၢ်လီၤ. ယမိၢ်အဝဲၢ် ယမိၢ်န့ၣ်အသဒါလီၤ. ဒီးယဖါတံၢ်ဝဲန့ၣ် အဲၣ်တၢ်သးခုကစီၣ်, ယမုၢ်ဂၤ ဖါတံၢ်ကၠီၣ်အူ အမါန့ၣ်တဲယၤ ဖိဒိၣ်ခွါဧၢ, တၢ်မံဆူလီၤဘၣ် နဖါတံၢ်န့ၣ် တီၢ်လီၤတၢ်မၢဖိဆၢလၢချံလိၤ, ဒီးပာ်လီၤဝဲတတီၤတတီၤတတီၤ, လၢကမၤတၢ်သးခုကစီၣ်အဂီၢ်, တၢ်ကီတၢ်ခဲလီၤ. တၢ်တမုာ်တခုၣ်ဘၣ်, ဘၣ်ဆၣ်က့န့ၣ်ဒီး အဲၣ်မၤတၢ်သးခုကစီၣ်လီၤ. အဝဲ ဖါတံၢ်ကၠီၣ်အူလီၤ. ဖါတံၢ်ကၠီၣ်အူဝဲန့ၣ်န့ၣ် မ့ၢ်ပှၤလၢအဆၢထၢၣ်လၢတၢ်သးခုကစီၣ်အဂီၢ်ဒူဒူလီၤ. ဒီးအဝဲလၢခံကတၢၢ်န့ၣ် အဝဲလဲၤတုၤဝဲဒၣ်လၢကီၢ်အမဲရကၤ, ဒီးယဝဲၢ်မုၣ် အဝဲနီၢ်ဒူဘီန့ၣ်န့ၣ် အဝဲဒၣ် ပရ့လိာ်ဘၣ်ပသးဒၣ်တနံၤလီၤ. အဝဲန့ၣ်အိၣ်လၢမူၤဘ့ၣ်, ယဲန့ၣ်ယအိၣ်ဒၣ်လၢဘိၣ်ကလ့ကၠဲးလးလ့တခီလီၤ. ဘၣ်ဆၣ်က့န့ၣ် ယဟဲလီၤအိၣ်လံာ်စီဆှံကၠိမး, ပတမုၢ်တခွါယဲန့ၣ် ပထံၣ်လိာ်ဘၣ်ပသး ပရ့လိာ်ဘၣ်ပသးတနံၤလီၤ. ဒီးအဝဲလဲၤဆူအမဲရကၤ for good လီၤ, လဲၤအဝံလီၤ. လဲၤအဝံအလီၢ်ခံန့ၣ်န့ၣ် ပၢ်ဒိၣ်စ့လဲၤမၤလိတၢ်, ဒီးထံၣ်လိာ်သးဒီးပၢ်ဒိၣ်စ့, ပၢ်ဒိၣ်စ့အီၤန့ၣ်န့ၣ် လၢ ခီပညီလၢ embassy အီၤန့ၣ် ဆှၢအီၤ scholarship, ဒီးပၢ်ဒိၣ်စ့အီၤလဲၤမၤလိတၢ်လၢ Yale University, ဖဲန့ၣ်က့ၤအါဆၢ အဝဲထံၣ်လိာ်သးလၢ နီၢ်လူၢ်ဘီ, ဒီလူၢ်ဘီဒီးအဝဲတဲဒၣ်လၢ ယအဲၣ်ဒိးကိးယတခွါလီၤ. ပာ်ဒိၣ်စ့အီၤန့ၣ် ပအိၣ်လၢလံာ်စီဆှံကၠိန့ၣ် ပသိၣ်လိတၢ်ဒ်သိးသိးန့ၣ် ပသ့ၣ်ညါလီၤသး, ဒီးအဝဲကျဲၤတၢ်လၢယဂီၢ်, ဒီးယဝဲၢ်မုၣ်န့ၣ်တဲယၤ, ယအဲၣ်ဒိးကိးနၤ, ယတဲလၢယတမ့ၢ်ပှၤအဖျဲၣ်, ယလီၤတဲာ်တၢ်ဒိးစဲး, ဘၣ်ဆၣ်က့န့ၣ်ဒီး အဝဲဒၣ်အတၢ်စူၢ်ကိးယၤ, ဒီးခဲအံၤဒီး ယလဲၤမၤလိဘၣ်တၢ်, ယဟဲက့ၤ ယဒိးသူလီၤဘၣ်အသး, ဒီးခဲအံၤယ Bible study, daily chapter Bible study တနံၤတဆၢဒိၣ်, ယဝဲၢ်ယဝဲၢ်မုၣ်ဆၢန့ၣ် စံးဘျုးယၤအံၤလီၤ. ကျၢၤဧၢ, ပဆိကမိၣ်သးလၢပကက့ၤထီၣ်လံာ်စီဆှံကၠိမး, ဘၣ်ဆၣ်မိၢ်န့ၣ် ခဲအံၤနသိၣ်လိဘၣ်လံာ်စီဆှံမး, ပနၢ်ပၢၢ်လံာ်စီဆှံတဆၢတဆၢတဘ့ၣ်တဘ့ၣ်, ယဖးအဝဲအံၤန့ၣ်န့ၣ် ကီၢ်ခိၣ်မၤတၢ်လၢကီၢ်ဖိကီၢ်လံၤမ့ၢ်ဒ်လဲၣ် တဘၣ်သံကွၢ်ထီၣ်တဂ့ၤ. ကွၢ်လီၤ Facebook ညါပူၤန့ၣ်, ကွၢ်လီၤ YouTube ညါပူၤန့ၣ် ကိးမုၢ်ဂီၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. ပှၤလၢနီၢ်စဲယၤ, ဖုသရၣ်, နဆၢဂ့ၤဆၢဝါပှၤကိးမုၢ်ဂီၤလီၤ. အဃိနဘါထုကဖၣ်, ယဘါထုကဖၣ်တၢ် opening prayer, closing prayer, ယဖးလံာ်စီဆှံ, မ့တမ့ၢ်လၢအမံၤအသၣ်တၢ်ဂ့ၢ်တၢ်ဝီန့ၣ် ယဖးခဲလၢာ်ခဲဆ့လီၤ. အဃိသတးန့ၣ်ဒီး သုမ့ၢ်ကၢၢ်ဖးလံာ်စီဆှံန့ၣ် ကနၢ်ပ့ၤန့ၣ်, သုမ့ၢ်တသ့ၣ်ညါအဆၢဒိၣ်အဆၢဖိတၢ်နီၤလီၤန့ၣ်န့ၣ် အဝဲယမၤဒံးကါ. အဃိသတးန့ၣ်န့ၣ်ဒီး မုၢ်မဆါတနံၤညါအံၤန့ၣ်န့ၣ် ပကီၢ်တကူၣ် ပအိၣ်ဒီးပကီၢ်ခိၣ်, ကီၢ်ခိၣ်မၤမနုၤလဲၣ်နၤ, ကီၢ်ခိၣ်ဒၣ်တဟဲအိၣ်သကိးပှၤနၤ, ပကီၢ်ခိၣ် ကီၢ်ခိၣ်လဲၤဝဲဒၣ်တူၢ်ဆံၣ်ကိးမုၢ်နံၤဒဲးလီၤ. သုမ့ၢ်ကွၢ်တၢ်န့ၣ်န့ၣ် မ်လၢပတဲလၢအံၤန့ၣ် ပတဲလၢ line တန့ၢ်တၢ်တန့ၢ်, line မ့ၢ်တန့ၢ်န့ၣ် ခဲကယကမၤဒံး တုၤဒၣ်လဲာ်ပကကနၣ် အဝဲအံၤန့ၣ် ပတၢ်ရဲၣ်တၢ်ကျဲၤ, ပတၢ်အိၣ်သး, ပတၢ်ဖံးတၢ်မၤ, တၢ်ဝဲဆၢန့ၣ်န့ၣ် တမ့ၢ်တၢ်ရဲၣ်တၢ်ကျဲၤ, တၢ်လၢအဟဲထီၣ်လၢ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအတၢ်အဲၣ်ပှၤ သူၣ်အိၣ်သးအိၣ်ပှၤ ဒုးဖံးဒုးမၤပှၤ ဒုးဘၣ်ထွဲပှၤ, ယဝဲၢ်မုၣ် မၤလူၢ်ဘီန့ၣ် အဝဲတဲဒၣ် သရၣ်ဒိၣ်အီၣ်ဆ့န့ၣ် ကိးအီၣ်ဆ့ တကိးဒၣ်သရၣ်အီၣ်ဆ့ ကိးအီၣ်ဆ့, ပာ်ဝဲဒ်အဒီပုၢ်ဝဲၢ်တဂၤအသိး, အဝဲမံဆၢလၢတၢ်မၤဘူၣ်မၤတီၢ်န့ၣ် အဝဲကိးအီၣ်ဆ့အိၣ် အဃိသတးန့ၣ်န့ၣ် တၢ်ဝဲအံၤန့ၣ် တမ့ၢ်ပမၤတၢ်ရဲၣ်တၢ်ကျဲၤ, မ့ၢ်ပမၤပတၢ်အိၣ်မူတၢ်ဆိၣ်ဂ့ၤဆိၣ်ဝါ လၢကစၢ်ယွၤဆိၣ်ဂ့ၤပှၤ, အဃိသတးန့ၣ်န့ၣ်ဒီး တၢ်ဂ့ၢ်လၢ ယအဲၣ်ဒိးကတိၤအီၤန့ၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် ဒ်သိးပတဲပမူကလီၤ စံးဘျုး သးခု ဂံၢ်ဆူၣ်ထီၣ် နံၣ်ဆူညါလၢယွၤအဂီၢ်အံၤန့ၣ်လီၤ. တၢ်လၢနံၣ်ဧိၤလါဧိၤန့ၣ် အိၣ်ဒီးအတၢ်ဆိၣ်ဂ့ၤဆိၣ်ဝါ, အခဲအံၤထံကျိလဲၤထီၣ်, အခဲအံၤ internet သ့ၣ်တဖၣ်အိၣ်ထီၣ်, န phone န့ၣ် လၢနကီနပှ့ၤဘၣ်အကလီၢ် 10, အကလီၢ် 20, နံၣ်ဧိၤလါဧိၤဟဲစိာ်တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး အခဲအံၤန့ၣ်န့ၣ် ပှၤကိးဂၤဒဲးဖီၣ် phone န့ၣ်လီၤ. ပှၤကိးဂၤဒဲးအိၣ်ဒီး TV လီၤ. ပှၤကိးဂၤဒဲး တၢ်လၢနချံတဘ့ၣ်ကအိၣ်ဒီး ပှၤကိးဂၤဒဲးန့ၣ် အကဘီအိၣ်ထီၣ်အံၤ, အဃိသတး motorcycle ဒၣ်အိၣ်ထီၣ်အံၤ, တၢ်လၢနံၣ်ဧိၤလါဧိၤန့ၣ်န့ၣ် မ့ၢ်အိၣ်မူလၢတၢ်တီတၢ်လိၤအပူၤန့ၣ် အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤ အါထီၣ်တလဲလဲၣ်လီၤ. မ့တမ့ၢ်လၢပှၤမၤဟးဂီၤတၢ်, ပှၤကူၣ်အၢကၠီၣ်သီ, ပှၤလၢအအဲၣ်ဒိးမၤတရီတပါတၢ်အဃိန့ၣ် တၢ်လၢကစၢ်ယွၤအမုၢ်နံၤမုၢ်သီယဲန့ၣ် ဟဲစိာ်တၢ်ဆိၣ်ဂ့ၤဆိၣ်ဝါခဲလၢာ်လီၤ. အဆၢကတီၢ်ဘၣ်န့ၣ် တခီဖျိထီၣ်လီၤ. အဆၢကတီၢ်ဘၣ်န့ၣ် မံထီၣ်လီၤ. တကွံအိၣ်ဒီးအဆၢကတီၢ်, တခီအိၣ်ဒီးအဆၢကတီၢ်, အူသံသးအိၣ်ဒီး ဘုဃုအိၣ်ဒီးအဆၢကတီၢ်, လၢတၢ်ဆၢကတီၢ်ဖီခိၣ်န့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါအိၣ်. အဃိသတးန့ၣ်န့ၣ်ဒီး ပလဲၤခီဖျိတကတီၢ်တကတီၢ် ဒီးမ်ကယတဲဘၣ်သရၣ်ဒိၣ် Doctor လၢဝါ, ပအိၣ်လၢ ကၠီၣ်ခ့ၣ်က့ခ့ၣ် အဝဲန့ၣ်အကတီၢ်လီၤ. ပအိၣ်လၢအခီပညီန့ၣ်န့ၣ် သူၣ်တၢ်ဖးတၢ် လူၤတၢ်မံလး, အဝဲန့ၣ် hunter age, agriculture age, industrial age, ပမၤလီၤစဲးဖီကဟၣ်ဒီးတၢ်ကူတၢ်သိး တၢ်ပီးတၢ်လီကဲန့ၣ်အါထီၣ်လီၤ. အခဲအံၤန့ၣ် IT age, ဒီးပှၤတနီၤတဲဒၣ်လၢ AI, AI age, ဒီး Stephen R. Covey န့ၣ် အဝဲတဲဒၣ်လၢ တၢ်ဆၢကတီၢ်ကဟဲတုၤတဘျီလၢ the age of wisdom, the age of wisdom, the age of wisdom စံးန့ၣ်န့ၣ် ပှၤကညီန့ၣ်န့ၣ် ကအိၣ်ဒီးတၢ်ကူၣ်သ့, မ့မ့ၢ်ဆါတနံၤညါအံၤန့ၣ် ပတၢ်ကူၣ်သ့အိၣ်လၢပကမၤဟးဂီၤလီၤပသး, ပကမၤကီမၤခဲလီၤသး, မၤလီၤတၢ်စုကဝဲၤသ့ၣ်တဖၣ် ဒုးလီၤခးလီၤ နဟးဂီၤယဟးဂီၤ နတဲအၢယၤ ယတဲအၢနၤ, အကတီၢ်ဝဲန့ၣ်ဝံၤန့ၣ် ဆူမဲာ်ညါန့ၣ် ကဟဲကဲဒၣ် တၢ်ကူၣ်သ့ကတီၢ်, တၢ်သးဆးကတီၢ်, ပှၤတမၤအၢလီၤပှၤသးလၢၤ. နမၤအၢလီၤနသးအခီပညီ ပှၤကဒုးအီၣ်လီၤပှၤသး, ပှၤကမၤစၢၤလီၤပှၤသး, ပှၤကဟ့ၣ်, ပှၤကကွၢ်ထွဲလီၤပှၤသး. ယဆၢလၢမုၢ်နံၤဝဲ, မုၢ်နံၤဝဲန့ၣ်န့ၣ် လီၤဂာ်ဒီး လံာ်စီဆှံအတၢ်တဲလၢ အခီပညီ ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ, ဒ်ထံလုၢ်ဘၢပီၣ်လဲၣ်အသိး အဃိလဲၤစ့ၢ်ကီးတၢ်လၢတၢ်နာ်ညါပူၤ, ပကလဲၤတၢ်လၢတၢ်နာ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ, မုၢ်တနံၤန့ၣ် ယွၤအမုၢ်တနံၤ ကဟဲတုၤဝဲဒၣ်. ပကစၢ်သးဘိယ့ၣ်ၡူးခရံာ်တဲဒၣ်လၢ ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤ, ဒ်သိးယကစံၣ်တဲၤတဲလီၤတၢ်, ယကမၤဘျါတၢ်, ယကမၤထူၣ်ဖျဲးတၢ်, ယကကိးထီၣ်နံၣ်တၢ်ဘၣ်ယွၤအသး. ကစၢ်ယွၤအနံၣ်, ကစၢ်ယွၤအဆၢကတီၢ်အိၣ်, အဃိသတးလဲၤအိၣ်မူသးလၢတၢ်တီတၢ်လိၤ တၢ်စံးဘျုးက့ၤကစၢ်ယွၤအပူၤန့ၣ်လီၤ. အဃိသတးန့ၣ် တၢ်ကတိၤလၢညါန့ၣ် အိၣ်ဒၣ်တၢ်အကတီၢ်ကဟဲတုၤလၢပဂီၢ်လီၤ. အခဲအံၤန့ၣ် ပသးဝံၣ်တၢ်ဖီက 75 နံၣ်, အနံၣ် 100 ကတဲာ်ကတီၤက့ၤပတၢ်ဂ့ၤဂ့ၤ, အဝဲအံၤန့ၣ်န့ၣ် တၢ်ဆိၣ်ဂ့ၤဖးဒိၣ်ကအိၣ်လၢပဂီၢ်ဒ်န့ၣ်လီၤ. တၢ်ဂ့ၢ်တၢတမံၤ သ့ၣ်နီၣ်စံးဘျုးယွၤဘျုးဖှိၣ် တၢ်ဆိၣ်ဂ့ၤလၢနဂီၢ်ဒိၣ်. အဃိသတးန့ၣ်ဒီး ပဘၣ်သ့ၣ်နီၣ်စံးဘျုးက့ၤကစၢ်ယွၤအဘျုးအဖှိၣ်လီၤ. အခီပညီန့ၣ် ပအိၣ်လၢခိ, ပအိၣ်လၢကပ့ၢ်ဘၣ်ဘီအကျါ, ပသ့ၣ်နီၣ်လိာ်သးလၢ ဝဲပတနံၣ်သဝီန့ၣ်န့ၣ် ပတီၢ်လီၤတၢ်ဂ့ၤလၢတၢ်ထုကဖၣ်န့ၣ်, ဆှၢဖိဒံဖိသၣ်လၢအကျဲအိၣ်ကပိၤတက့ၢ်, ဒီးတုၤအဒိၣ်ထီၣ်ဒီးတဟးဖးဒီးအီၤဘၣ်. အဝဲန့ၣ်ပတီၢ်လီၤပတၢ်ဂ့ၤဝဲန့ၣ်, ဒီးပမၢလၢ ကဝီၤဘါထုကဖၣ်န့ၣ်တၢ်, ဒီးအဝဲန့ၣ်ပဘၣ်စံးဘျုးကစၢ်ယွၤလီၤ. ပဒူၣ်ဖိထၢဖိအကျါန့ၣ်န့ၣ်, သရၣ်ဒိၣ်အီၣ်ဆၣ်စံးဘျုးကဲ ပှၤအိသံတအိၣ်နၤ, လၢညါခီန့ၣ် ပှၤအီၣ်သဘုၣ်လၢ်တအိၣ်, ဘၣ်ဆၣ်မ့ၢ်လၢခံအီၤန့ၣ်န့ၣ် ကၠါဖီၣ်ကၠါဖီၣ်ဝံၤလၢမိၢ်ဟဲနုာ်လီၤသး, ကစၢ်ယွၤကွၢ်ပှၤ, ပတအဲၣ်ဒိးအိသံ ပတထီၣ်သံဘုၣ်သံနီတစဲး ဒီးပအဲၣ်ဒိးပှၤမၤသကိးတၢ်ဒီးပှၤ ပတဲလၢချုးန့ၢ်ပှၤပှၤတဘီ ပှၤလၢအတအိသံ, အဖံဧၢ, အဆၢကတီၢ်ခဲအံၤန့ၣ် ပိာ်ခွါလၢအတအိသံန့ၣ်တအိၣ်ဘၣ်. ဃ့ဘါထုကဖၣ် ဒ်သိးကစၢ်ယွၤကကွၢ်က့ၤ, ဆှၢက့ၤပဖိပလံၤ ဟံၣ်ဖိဃီဖိ ဒူၣ်ဖိထၢဖိ, အဝဲအံၤန့ၣ်န့ၣ် ပဘၣ်စံးဘျုး သ့ၣ်နီၣ်စံးဘျုးယွၤဘျုးဖှိၣ်လီၤ. မ်ကန့ၣ်န့ၣ် ဖုသရၣ်ဒိၣ်လၢဝါအဝဲတဲဝံၤ, န memory လၢတၢ်အူညါပူၤန့ၣ် နအိၣ်ထဲလဲၣ်, န memory ဝဲန့ၣ် နထုးလီၤအီၤထဲလဲၣ်, နကထုးထီၣ်အီၤပၢၢ်တုၤဆူလဲၣ်, န memory ဝဲန့ၣ်န့ၣ် ဖိမုၣ်ခွါယသးဝံၣ်တၢ် ပကထုးထီၣ်ဆူမဲာ်ညါအနံၣ် 100, 75 နံၣ်, ပ memory ဝဲန့ၣ်ကလဲၤတၢ် မဟါကန့ၣ်န့ၣ် ပမၤတၢ်အိးထီၣ်အမူး အိၣ်ဒီးအခီပညီဖးဒိၣ်လီၤ. ပအိးထီၣ်ကွဲၤ တၢ်သးခုအကွဲၤလီၤ. ပသူၣ်ခုသးခု, ပတၢ်အိၣ်ဖှိၣ်သူၣ်က့သးပှၢ် အိးထီၣ်ကွဲၤ အဝဲတၢ်သးခုအကွဲၤ. လံာ်စီဆှံတဲဒၣ်အနံၣ် 50 န့ၣ်န့ၣ် ဒုးခီဂာ်ကီၢ်အံၤလၢတၢ်သးခုတက့ၢ်. ပတၢ်အိၣ်ဖှိၣ်ဖိခဲလၢာ် ပကဝီၤဖိလံၤခဲလၢာ်ခဲဆ့ ပပှဲၤဒီးတၢ်သးခု, ပဒိးန့ၢ်ဘၣ်တၢ်ကစီၣ်လၢ က့ၤအီၤကမၤ Jubilee ပသးခုအအံၤလီၤ. တၢ်ဝဲဆ့န့ၣ်မၤပှဲၤပသး, မဟါကန့ၣ်န့ၣ် ပအိၣ်ဒီးတၢ်တံာ်တာ်, ပတံာ်တာ်က့ၤတၢ်လၢအကဒိတက့ၢ်သးပှၤ ပအိးထီၣ်, တၢ်လၢအကမၤတံာ်တာ်ပှၤန့ၣ် ပတံာ်တာ်က့ၤခဲလၢာ်ခဲဆ့လီၤ. တၢ်လၢအကထုးအၢပှၤ ထုးဃၢပှၤ, တၢ်လၢအကဒုးလီၤဃံၤပှၤ, တၢ်လၢအကဘျးတံာ်ဃာ်ပတၢ်အိၣ်မူခဲလၢာ်ခဲဆ့န့ၣ် ပတံာ်တာ်ကွံာ်လီၤ. ပဖံသူၣ်က့သးပှၢ်သ့ၣ်တဖၣ် တံာ်တာ်ကွံာ်တၢ်လံ. ဒီးမဟါကန့ၣ် ပအိၣ်ဒီးလၢၢ်ထူၣ်လီၤ. လၢၢ်ထူၣ်လၢပအိးထီၣ်, လၢၢ်ထူၣ်လၢပအိးထီၣ်အပူၤန့ၣ်န့ၣ် အိၣ်ဒီးပပၢ်သရၣ်ဒိၣ်သ့ၣ်တဖၣ် လၢအမၤတံာ်ဃာ်တၢ်အလၢၢ်ထူၣ်, အဝဲသ့ၣ်အတၢ်မ့ၢ်တၢ်တီ အ milestone, milestone လၢအဝဲသ့ၣ်တဖၣ်န့ၣ် ပာ်လီၤတံာ်ဃာ်ဝဲ. အဃိသတးန့ၣ်န့ၣ်ဒီး တၢ်ကီတၢ်ခဲ တၢ်တံာ်မုၢ်တံာ်တာ်န့ၣ် အဝဲသ့ၣ်တဖၣ်န့ၣ် ပာ်လီၤဝဲအလၢၢ်ထူၣ်. အခဲအံၤစ့ၢ်ကီး သုကပာ်လီၤသုလၢၢ်ထူၣ်ဒံး, သုကဘှီထီၣ်ဂ့ၤထီၣ်ဒ်သရိာ်စိမိၤဝဲဒံး. အဃိသတးန့ၣ်ဒီး ပအိၣ်ဒီးပလၢၢ်ထူၣ်လၢပကကွၢ်ကဒါက့ၤ ပမိၢ်ပၢ်သ့ၣ်တဖၣ် အတၢ်ဟ့ၣ်လီၤအသး အဝဲပဘၣ်စံးဘျုးက့ၤ ကစၢ်ယွၤအံၤန့ၣ်လီၤ. အဃိသတးန့ၣ်ဒီး တၢတမံၤအံၤန့ၣ်န့ၣ် သ့ၣ်နီၣ်စံးဘျုး ယွၤဘျုးဖှိၣ်, အဝဲအံၤဒီး တၢ်ဆိၣ်ဂ့ၤလၢနဂီၢ်ဒိၣ်, ယကိးလံဒ်တဘီတဘီလီၤနီၤ, တၢ်နီၤဖးတၢ, လၢခံဒီး ပလဲၤဘါယွၤ Jubilee ခါဒီး ပှၤဆှၢတၢ်ဘါမနုၤလဲၣ် မတၤလဲၣ်, ပတသုကွဲးလံာ်သ့စရီဘၣ်. သုကွဲးလံာ်မ့ၢ်သ့န့ၣ် ကွဲးယၤ, မၤဒ်သိးပှၤတသ့လံာ်သ့လဲၢ် တမၤလိမၤဒိးဘၣ်တၢ်, တအိၣ်ဘၣ်ကၠိအိၣ်ဘၣ်ကီၢ် မိၢ်တပာ်ကၠိပၢ်တပာ်ကီၢ်, တိၢ်တန့ၢ်သီတန့ၢ် တဘၣ်မၤသုသးဒ်န့ၣ်, သရၣ်ဒိၣ်အသးစီဆှံ ယကွၢ်မ့ၢ်ကွဲးတကွဲးဒီး, ယဲဒ်ဒီးတမ့ၢ်ယမၤဆူၣ်, တမ့ၢ်ယမၤတၢ်ဝဲန့ၣ်န့ၣ် တၢ်ကဲဘျုးလၢယဂီၢ်, ယအိၣ်ယၢၢ်တီၤအခါန့ၣ် ယလဲၤဘါယွၤ ယအိၣ်လၢပကိ, ယဖးတံၢ်သံကွၢ်ယၤ ယလဲၤဘါယွၤ ယဖးတံၢ်အီၤန့ၣ် သ့ၣ်တီဒီးနဲၣ်စံတီ, ဖဲယလဲၤဘါယွၤန့ၣ် ပှၤဖးလံာ်စီဆှံမနုၤလဲၣ်, နဘါယွၤအခါမၤညီနသ့ၣ်နီၣ်စရီကွၢ်, ဆိကမိၣ်ဆိကမိၣ် ကွၢ်တကျ့ကွၢ်တကျိာ်ဒီး ပသ့ၣ်ညါဘၣ် ပှၤမ့ၢ်တသ့ၣ်ညါ ကွၢ်တကျ့ကွၢ်တကျိာ်ဒီး, ယလၢခံဒီးယတသ့ၣ်နီၣ်, ပှၤစံၣ်တဲၤတဲလီၤတၢ်မနုၤလဲၣ် နတသ့ၣ်နီၣ်, ယဖးတံၢ်တဲယၤ, ကွဲးနီၣ် နမ့ၢ်လဲၤဘါယွၤလၢခံန့ၣ်ကွဲးနီၣ်, တဲဒၣ်ယၤတဘျီလီၤ. တဆံယကွဲးနီၣ်, ယကွဲးနီၣ်, ဘၣ်ဆၣ်တဘျီတခီၣ်န့ၣ် ယဖးယၤ ယတသ့ၣ်ညါဘၣ်, ယတသ့ၣ်ညါဘၣ် ယကွဲးနီၣ် တိၢ်နီၣ်, မိၢ်ပၢ်ဖံဖုမ့ၢ်တဲသုန့ၣ် တိၢ်နီၣ်, သုအိၣ်ဒၣ်သုသူၣ်သးစၢ်ဒံးလီၤ, သုကဒိၣ်ထီၣ်ဆူညါဒံးနီၤ. အဃိသတးန့ၣ်န့ၣ်ဒီး တၢ်ဂ့ၢ်တၢတဘျီသ့ၣ်နီၣ်စံးဘျုး ယွၤဘျုးဖှိၣ် တၢ်ဆိၣ်ဂ့ၤလၢနဂီၢ်ဒိၣ်, နမ့ၢ်သ့ၣ်နီၣ်ထီၣ်စီၤဒၤဝံး စီၤဒၤဝံးတၢ်ဆိၣ်ဂ့ၤကဘၣ်နၤ တၢ်သူၣ်ဝံၣ်သးဆၢ, တၢ်စံးဘျုးစံးဖှိၣ်, တၢ်ဂ့ၢ်ခံမံၤတမံၤ သးခုအူကွဲၤခီဂာ်ကီၢ် ဒဲးဘးစၢဃာ်ထူၣ်ဖျဲးထီၣ်, ပသးခုပအူကွဲၤ, ကွဲၤဝဲန့ၣ်ခီဂာ်ကီၢ်, ခီဂာ် အခီပညီန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်အိၣ်တၢ်အထံအကီၢ်ခဲလၢာ်ခဲဆ့လီၤ. တၢ်ဒဲးဘးတၢ်လၢအစၢဃာ်ပှၤသ့ၣ်တဖၣ်န့ၣ် ထူၣ်ဖျဲးထီၣ်ကွံာ်ခဲလၢာ်ခဲဆ့အံၤန့ၣ်လီၤ. အဃိသတးန့ၣ် လံာ်စီဆှံတဲဒၣ်လၢ နဘၣ်ဒုးခီကွဲၤအသီၣ်ဖးဒိၣ်, ကွဲၤအသီၣ်လၢသုကီၢ်ဒီကီၢ်ညါလီၤ. အဝဲန့ၣ်နဘၣ်ဒုးခီကွံာ် တၢ်သးခုအကွဲၤအသီၣ်, ခံမိၤၡ့အဆၢဒိၣ် 15 န့ၣ် အဝဲသ့ၣ်ခီဂာ်ကီၢ်လဲၢ်ဝံၤဒီးဘၣ်မနုၤလဲၣ်, အဝဲသ့ၣ်သူၣ်ဝံၣ်သးဆၢစံးဘျုးက့ၤကစၢ်ယွၤ ခီဂာ်ပီၣ်လဲၣ်လၢအခီဝဲန့ၣ်န့ၣ်, ခီဂာ်ဝဲလၢတၢ်သးဝံၣ်, ဖဲအဝဲသ့ၣ်သးဝံၣ်တၢ်အခါန့ၣ်န့ၣ်, စံးဘျုးစံးဖှိၣ်တၢ်အခါန့ၣ်န့ၣ်, ပှၤအဲၤကူပတူးဖိသ့ၣ်တဖၣ်ခီဂာ်ကီၢ်, ဘၣ်ဆၣ်မ့ၢ်လၢအဝဲသ့ၣ်စံးဘျုးတၢ်အဃိသတးန့ၣ်ဒီး ပီၣ်လဲၣ်အထံဆၢန့ၣ်န့ၣ် လုၢ်ဘၢလီၤ. နခီဂာ်တၢ်ကီတၢ်ခဲ လၢတၢ်စံးဘျုးစံးဖှိၣ်န့ၣ် တၢ်ကီတၢ်ခဲဆၢန့ၣ်ဃုကွံာ်နၤ, ဒီးတၢ်ကီတၢ်ခဲလၢအကတုၤအိၣ်နၤဆၢန့ၣ် အဝဲန့ၣ်န့ၣ် ပှၤလၢအမၤကီမၤခဲနၤသ့ၣ်တဖၣ် ဒိးဘၣ်က့ၤဝဲဒၣ် တၢ်ကီတၢ်ခဲအံၤန့ၣ်လီၤ. မၤတၢ်အဆၢဒိၣ် 8 အဆၢဖိ 8 န့ၣ်န့ၣ်, အဝဲန့ၣ်န့ၣ် စီၤဖံလံးပူး လဲၤစံၣ်တဲၤတဲလီၤၡၤမရံ, ဒီးဝ့ၢ်ဒီတဝ့ၢ်ညါန့ၣ် အိၣ်ဒီးတၢ်သးခုလီၤ. ဒီးတၢ်သးခုဖးဒိၣ် အိၣ်လၢဝ့ၢ်တဝ့ၢ်န့ၣ်အပူၤလီၤ. အဃိသတးန့ၣ်န့ၣ်ဒီး ပခီဂာ်တၢ်ကီတၢ်ခဲ, အခဲအံၤန့ၣ် ယအိၣ်ဒီးယပျဲၢ် ယလဲၤမၤတၢ်သးခုကစီၣ်အခါန့ၣ် ယပျဲၢ်ဘိၣ်တူအီၤ, အဝဲမ့ၢ်ဒၣ်ပှၤသးစၢ်လီၤ. လၢခံအဝဲအိၣ်ဒီးဟံၣ်ဖိဃီဖိ ဖိမါ ဘၣ်ဆူးဘၣ်ဆါ ဖံးအီၣ်မၤအီၣ်တကဲထီၣ်, အဖိအိၣ်လွံၢ်ဂၤ, အကမၢ်အိၣ်အကလီၢ် 70 ဘၣ်. အကမၢ်အိၣ်အကလီၢ် 70, ဖဲန့ၣ်အခါ အကလီၢ် 70 လၢ 1996 နံၣ် 97 နံၣ်န့ၣ် တကးဒီး အိၣ်ဒီးအထီၣ်နါ ဒီးပှၤသးကဘၣ်န့ၢ်အီၤယွၤ ဒီးပှၤသံကွၢ်အီၤ, နကမၢ်အိၣ်ထဲလဲၣ်. သးကမၢ်အိၣ်အကလီၢ် 70 ဒီး ပှၤလၢကဘၣ်န့ၢ်အီၤယွၤန့ၣ် တဲအီၤလၢ နဥစ္စာတော့ ဘုရားသခင်တော် မျက်ဖြူလန်မှာပဲ. နကမၢ်န့ၣ်အါထဲန့ၣ် ကစၢ်ယွၤဒီးမၤန့ၣ် အမဲာ်ကလီၤကဒါက့ၤ ဘၣ်ဆၣ်န့ၣ် ဘိၣ်တူန့ၣ်န့ၣ် မ့ၢ်ပှၤသးစၢ်တဂၤလၢအအဲၣ်ယွၤ ပာ်ဒိၣ်ကစၢ်ယွၤ လၢခံန့ၣ်အတၢ်ဆါန့ၣ်ဘျါက့ၤ, အဝဲမၤဝဲဒၣ် fiber ကဘီ, မၤဝဲ fiber ကဘီန့ၣ် မၤဝဲသ့ယါဒ်လီၤ. ပှၤလဲၤ interview အီၤ, journal လဲၤ interview အီၤ, အကိုက ဘယ်တက္ကသိုလ်က အောင်လဲ, တက္ကသိုလ်မအောင်ဘူး, မၤလၢတၢ်ဒၣ်ဝဲ ကစၢ်ယွၤဟ့ၣ်အီၤတၢ်ကူၣ်သ့အကမၣ်ယဲန့ၣ် လိၣ်တူၢ်ယဲခဲလၢာ်ခဲဆ့, အခဲအံၤအဝဲဘုၣ်ညၣ်, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအိၣ်လၢပကျဲလီၤ. နံၣ်တၢ်ဆိၣ်ဂ့ၤန့ၣ်အိၣ်လၢပဂီၢ်လီၤ. ဒီးယတဲတၢ်ဒ်အသိးဒီးလၢစၢ်ဘူၣ်ဒီန့ၣ်န့ၣ်, လၢ 1980 နံၣ် ပှၤဖျိထီၣ်အတီၤ 10 နံၣ် ပှၤမၤလၤကပီၤ 1000 လီၤ. NBC မၤလၤကပီၤ 1000, ကမူတၢ်အိၣ်ဖှိၣ်သရၣ် သရၣ်ဒိၣ်ယိၤအ့လး ဖဲန့ၣ်အခါန့ၣ် အိၣ်လံာ်စီဆှံကၠိ အပုၢ်တဂၤန့ၣ် ဒိးစဲးအတီၤ 10 ဖျိအဃိသတး NBC မၤလၤကပီၤစ့ 1000, အဝဲသ့ၣ်တဟဲစံနံဝဲ, ဒီးအသကိးအိၣ်သၢဂၤပှၤဖျိထီၣ် ဒီးသရၣ်ယိၤအ့လးန့ၣ် လဲၤစံနံဝဲဒၣ် ဒီးက့ၤဟ့ၣ်ဝဲဒၣ်အပုၢ် ဒီးပှၤလၢအဖျိထီၣ်ဖဲစၢ်ဘူၣ်ဒီ, ဒီးအပုၢ်ဝဲန့ၣ်န့ၣ် စ့ 1000 န့ၣ် ပာ်ဝဲတၢ်ဆံဆဲၣ်ပူတပူၤ, ဒီးစ့လၢအိၣ်တ့ၢ် 900 န့ၣ် ပှဲၤဆီဖိ ဘုၣ်ဝဲဒၣ် လၢခံတၢ်န့ၣ်ကဲလီၤထီၣ်, လၢခံတၢ်န့ၣ်ကဲလီၤစ့စၢ်, အခဲအံၤန့ၣ်န့ၣ် အိၣ်ဒီးအကါ, ပှၤမၤအီၣ်ပှၤဆၣ်လၢတၢ်နာ်ကစၢ်ယွၤလၢစ့ 1000 လီၤ. အဃိသတးန့ၣ်န့ၣ်ဒီး တၢ်အိၣ်မူတၢ်လဲၤထီၣ်လဲၤထီ ပဟဲလီၤလံာ်စီဆှံကၠိန့ၣ် ပအိၣ်ဒၣ်ပထၢၣ်တဖျၢၣ်လီၤ. ပဆါလီၤထီဘိခံဒုန့ၣ် အိၣ်ဒၣ်တပီၢ် 40 ဒီးဟဲလီၤလံာ်စီဆှံကၠိလီၤ. လၢတၢ်စူၢ်တၢ်နာ်အပူၤလီၤ. ကစၢ်ယွၤ နာ်ပှၤလၢအနာ်အီၤလီၤ. ဒီးကစၢ်ယွၤဆိၣ်ဂ့ၤအီၤလီၤ. အဃိသတးန့ၣ်န့ၣ်ဒီး ဒ်တၢ်သးခုအကွဲအသီၣ်ယဲန့ၣ် ဒုးခီဂာ်ဒီးတၢ်ဒဲးဘးတၢ်စၢဃာ်ယဲန့ၣ်န့ၣ် ကထူၣ်ဖျဲးထီၣ်ကွံာ်ဝဲလၢပဂီၢ်အံၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤန့ၣ် နံၣ်သးခုဟ့ၣ်ပှၤဂံၢ်ဘါ, အိၣ်ဒီးတၢ်စူၢ်တၢ်နာ်အါ, တၢ်လၢနံၣ်သးခုန့ၣ်န့ၣ် ဟ့ၣ်ပှၤတၢ်ဂံၢ်တၢ်ဘါ, နဒိးတ့ဒိးဖျီနသး, နံၣ်သးခုလီၤ. ဟ့ၣ်နၤတၢ်ဂံၢ်တၢ်ဘါ, နအိၣ်ဒီးနဖိခွါ, နဖိအိၣ်ဖျဲၣ်ထီၣ်အပိာ်ခွါအပိာ်မုၣ်ဖိ, နအိၣ်ဒီးနဂံၢ်နဘါလီၤ. နဒိးစူၢ်ဒိးဘျၢနသး, တၢ်အိၣ်ဖှိၣ်တူၢ်လိာ်နၤ လၢတၢ်အိၣ်ဖှိၣ်ညါ, နဂံၢ်နဘါထီၣ်အါယံၤလီၤ. နသးဝံၣ်တၢ်, ပှၤတဲနၤမုာ်အါယံၤလီၤ, နဂံၢ်နဘါအိၣ်အါယံၤလီၤ. အဃိသတးန့ၣ် တၢ်လၢနံၣ်သးခု, နံၣ်သးခုန့ၣ် ဟ့ၣ်နၤတၢ်ဂံၢ်တၢ်ဘါလီၤ. အဝဲနမ့ၢ်တမၤနၢၤတၢ်ဒ်ဒီး နသးကအုး, နသးကလီၤဘှံး, နလီၤတဲာ်တၢ်ဒိးစဲး, နသးကဘှံး, ခီဖျိနကလီၤဘှံးလီၤတီၤလီၤ. ဘၣ်ဆၣ်မ်န့ၣ် တၢ်လၢနံၣ်သးခု အဝဲန့ၣ်ဟ့ၣ်နၤတၢ်ဂံၢ်တၢ်ဘါ, နမ့ၢ်သးဝံၣ်တၢ်လၢတၢ်သးခုအပူၤန့ၣ် ကဟ့ၣ်နၤတၢ်ဂံၢ်တၢ်ဘါ, နမ့ၢ်ဖးလံာ်စီဆှံလၢတၢ်သးခုအပူၤန့ၣ် ကဟ့ၣ်နၤတၢ်ဂံၢ်တၢ်ဘါ, နမ့ၢ်ဆိကမိၣ်တၢ်ဂ့ၢ်လၢကဟ့ၣ်ထီၣ်နၤတၢ်သးခုန့ၣ်န့ၣ် ကဟ့ၣ်ထီၣ်နၤတၢ်ဂံၢ်တၢ်ဘါအဆးအဆးလီၤ. အဃိသတးန့ၣ် မုၢ်မဆါတနံၤအံၤ ပဝဲပသူၣ်က့သးပှၢ်လီၤအံၤ, ပဂံၢ်ပဘါန့ၣ်အိၣ်လၢလၢမလဲၣ်, အိၣ်ယဲဒၣ်လၢဒၣ် ပတၢ်သးခု လၢပဂံၢ်စၢ်ဘါစၢ်အကတီၢ်လီၤ. ပဂံၢ်စၢ်ဘါစၢ်အကတီၢ်န့ၣ် ပထူဘီသ့တနံၤကျၢၤလီၤ, တၢ်ကိၢ်ကျါလီၤ. ပထူဘီကဲ ပမၤတၢ်ကဲ, နမ့ၢ်ဆိကမိၣ်က့ၤတၢ်ဂ့ၢ်ဝဲ နသးခုလီၤ. နစံၢ်ကဲ, နလဲၤကဲ, နမၤကဲ, နမ့ၢ်ဆိကမိၣ်ဒၣ် နဆူးနဆါအဂ့ၢ်, နလီၤဘှံးလီၤတီၤအဂ့ၢ်, တၢ်ဝဲဆၢန့ၣ်ကဟ့ၣ်နၤ တၢ်ဂံၢ်စၢ်ဘါစၢ်, ဆိကမိၣ်ထီၣ်က့ၤ နံၣ်သးခု, နံၣ်သးခု လၢပဒိးန့ၢ်ဘၣ်လၢအကတီၢ်ဒီးနၣ်ရံၣ်ဝဲအံၤ, ဒီးပကမူဝဲဆူမဲာ်ညါန့ၣ် ပှဲၤဒီးတၢ်ဂံၢ်တၢ်ဘါဒီး အိၣ်ဒီးတၢ်စူၢ်တၢ်နာ်အါအံၤန့ၣ်လီၤ. လံာ်နဃ့မယၤအဆၢဒိၣ် 8 အဆၢဖိ 10 န့ၣ်စံးဝဲဒၣ်, အဂ့ၢ်ဒ်အံၤ, ယွၤအတၢ်သးခု မ့ၢ်သုဂံၢ်သုဘါလီၤ. အဃိသတးန့ၣ်ဒီး ပမ့ၢ်အိၣ်ဒီးတၢ်သးခုလၢကစၢ်ယွၤအပူၤန့ၣ် အဝဲန့ၣ် မ့ၢ်ပဂံၢ်ပဘါလီၤ. ပတသးခုလၢကျိၣ်စ့ထူလွဲ တၢ်မျၢ်ထးသံ တၢ်န့ၢ်စိန့ၢ်ကမီၤ, ပတသးခုလၢပမၤအၢမၤသီမၤဟးဂီၤ မၤကီမၤခဲပှၤအဃိဘၣ်. ပသးခုလၢကစၢ်ယွၤအပူၤ. အဃိသတးန့ၣ် လံာ်စီဆှံတဲဒၣ် ယွၤအတၢ်သးခု, တၢ်သးခုလၢကစၢ်ယွၤအပူၤန့ၣ်န့ၣ် မ့ၢ်ပဂံၢ်ပဘါအံၤန့ၣ်လီၤ. အဝဲန့ၣ် ပစံးန့ၢ်လံာ်စီဆှံဖဲ ယိၤၡူအဆၢဒိၣ် 14, ယိၤၡူအဆၢဒိၣ် 14 န့ၣ် စီၤယိၤၡူတဲဒၣ်လၢ စီၤမိၤၡ့မၢလီၤယၤဖဲယသးစၢ်အခါန့ၣ် ယဂံၢ်ယဘါအိၣ်, ဒီးအခဲအံၤယသးအိၣ်လံ 85 နံၣ်လံ. ပ Jubilee ဝဲန့ၣ်အိၣ်ဒၣ် 75 နံၣ်လံလီၤ. စီၤယိၤၡူန့ၣ်န့ၣ် အသးအိၣ် 85 နံၣ်, အဝဲလဲၤတလၢကွံာ်ပ Jubilee အနံၣ် 10 လံ. အဃိသတးန့ၣ် သုဂံၢ်သုဘါမ့ၢ်စှၤလီၤန့ၣ် ဆိကမိၣ်စီၤယိၤၡူအဂ့ၢ် ပတၢ်အိၣ်ဖှိၣ်အသိးမ့ၢ်ဂ့ၤ, ပဝဲတဂၤဘၣ်တဂၤအသိး မ့ၢ်စီၤယိၤၡူတဲဒၣ်လၢ ခဲကနံၣ်အံၤယသးအိၣ် 85 နံၣ်, ယဂံၢ်ယဘါဆူၣ်ဒံးဒၣ် ဒ်သိးလၢညါခီစီၤမိၤၡ့မၢလီၤယၤအသိး ယသးစၢ်အခါအဂံၢ်ယဘါလီၤ. ဟ့ၣ်ယၤလၢကစၢၢ်တဖျၢၣ်န့ၣ်တက့ၢ်. ပှၤကနၣ်ပူၤညါန့ၣ် ပှၤလၢအဒိၣ်ဆၢန့ၣ်အိၣ်လီၤ. ယကမၤနၢၤအီၤလီၤ. ယကမၤနၢၤအီၤလၢကစၢ်ယွၤအဂံၢ်အဘါလီၤ. အဃိသတးမုၢ်မဆါတနံၤညါအံၤန့ၣ်န့ၣ် ပမ့ၢ်တသးခုန့ၣ် ပကဆူကွံာ်လီၤ. ပမ့ၢ်တသးခုလၢကစၢ်ယွၤ ပကလီၤဘျၢကွံာ်လၢတၢ်ကီတၢ်ခဲအပူၤလီၤ. တၢ်တံာ်မုၢ်တံာ်တာ် တၢ်ဖှီၣ်တၢ်ယာ် တၢ်ဖံးတအိၣ်မၤတအိၣ် အခဲပသ့ၣ်ညါမ့ၢ် ပတတဲလၢတၢ်သ့ၣ်တဖၣ်န့ၣ် အဃိသတးန့ၣ်န့ၣ်ဒီး တၢ်တံာ်မုၢ်တံာ်တာ်အိၣ်အါမးလၢပဂီၢ် သးခုလၢကစၢ်ယွၤအပူၤ ကန့ၢ်က့ၤပတၢ်ဂံၢ်တၢ်ဘါ ပတၢ်ဆိၣ်ဂ့ၤဆိၣ်ဝါ ပတၢ်အိၣ်ဆူၣ်အိၣ်ချ့ ပတၢ်သူၣ်ပိၢ်သးဝး အဝဲဆၢန့ၣ် အဝဲန့ၣ် ပမၤလိသကိး တၢ်ဂ့ၢ်သၢမံၤတမံၤလီၤ. ဒီးတၢ်ဂ့ၢ်လွံၢ်မံၤတမံၤအံၤန့ၣ် နံၣ်ဆူညါလၢယွၤအဂီၢ်, ဒ်ခရံာ်သိးမၤခုကစီၣ်, နံၣ်ဆူညါလၢယွၤအဂီၢ်, ယွၤအသးအိၣ်လၢယလိၤလီၤ. ပကစၢ်သးဘိယ့ၣ်ၡူးခရံာ်ဟဲဝဲဒၣ်ဒီး အနံၣ်လၢအကိးသတြီထီၣ်ဝဲ, ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်, ယကမၤဘျါက့ၤတၢ်, ယကကိးထီၣ်က့ၤတၢ်ထူၣ်ဖျဲး ဒီးပှၤလၢအဘၣ်ကီဘၣ်ခဲဘၣ်ဖှီၣ် ယကကိးထီၣ်နံၣ်တၢ်သးခုအံၤန့ၣ်လီၤ. အဃိသတးန့ၣ်န့ၣ် အဝဲအံၤန့ၣ်န့ၣ် ပကလဲၤဆူ ခရံာ်အတၢ်သးခုကစီၣ်, ခရံာ်အနံၣ်အတၢ်ဆိၣ်ဂ့ၤဆိၣ်ဝါလီၤ. အခဲအံၤ ပှၤမၢယၤလၢယကဲထီၣ်, ပှၤတဲယၤလၢယကဘၣ်ကဲထီၣ်ကီၢ်ခိၣ်, ဒီးယတဲ ယနူၢ်ဃၢနၢ်ဃၢ, ယသူၣ်ပှၢ်သးပှၢ်, ယတၢ်အိၣ်ဖှိၣ်န့ၣ်ဆံး, ပှၤမ့ၢ်ခွဲးလီၤယၤ တၢ်မၤဘူၣ်န့ၣ် ပကဝီၤဒီး ပတၢ်အိၣ်ဖှိၣ်န့ၣ် ပဘၣ်မၤမနုၤညါ, သ့ၣ်ညါခီဘီလီၢ်လီၢ်ရိဖှိၣ် French Shepherd န့ၣ် အဝဲန့ၣ်ပှၤခွဲးလီၤပှၤ ဒီးထဲလဲၣ်ထဲလဲၣ် ဒီးပဘၣ်ကျဲးစၢးဒီးမၤလီၤ. အဃိသတးန့ၣ်န့ၣ်ဒီး ယကက့ၤမၤစၢၤက့ၤယတၢ်အိၣ်ဖှိၣ်, ဒီးပှၤတဲယၤလၢတၢ်ဝဲန့ၣ်တမ့ၢ်နတၢ်မၤဘၣ်, ဒီးအခဲအံၤအီၤန့ၣ်န့ၣ်ဒီး ဒ်ယကဲထီၣ် ပှၤဘၣ်မူဘၣ်ဒါ ဒီးသုနာ်န့ၢ်ယၤ, ဒီးသုပာ်ထီၣ်ယၤအသိးန့ၣ်အီၤန့ၣ်ဒီး အခဲအံၤန့ၣ်န့ၣ် ပကွၢ်ကီၤတၢ်ဆူ 1028 နံၣ်, အဝဲန့ၣ်ပကီၢ်တကူၣ်န့ၣ် ကပှဲၤထီၣ်ဝဲဒၣ် 175 နံၣ်, 75 နံၣ်, 175 နံၣ်, အနံၣ် 150 နံၣ်န့ၣ် ပမၤဖဲဘိၣ်ကလ့ သဲအဆီသဝီ, ဖဲန့ၣ်အခါန့ၣ် တၢ်ဒုးကဲလီၤလီၤ. သရၣ်ဒိၣ်လၢၢ်ဝါစၣ် အဝဲကနၣ်ဝဲဒၣ်တၢ်ကစီၣ်, ဒီးဖဲန့ၣ်အခါ ပုၢ်သ့ၣ်ဝဲၢ်သ့ၣ်ဧၢ, ပကမၤဒ်လဲၣ်, မ့ၢ်အမဲရကၤကနုာ်လီၤဆူ ပှၤထံပှၤကီၢ်ပူၤဒ်လဲၣ် ကမၤဒ်လဲၣ်, အခဲအံၤစ့ၢ်ကီးန့ၣ်ဒီး ပအိၣ်လၢတၢ်တိာ်ကျဲၤဝဲန့ၣ် အဝဲဆူမဲာ်ညါန့ၣ် အိၣ်ဒံးယဲၢ်နံၣ်ဒံး, ကဲ 3 နံၣ်, 4 နံၣ်, 5 နံၣ်, 6 နံၣ်, 7 နံၣ်, 8 နံၣ်, 1028, အဝဲန့ၣ်န့ၣ် ပကီၢ်တကူၣ်ကပှဲၤထီၣ် 175 နံၣ်, အဃိသတးန့ၣ်န့ၣ် ပအိၣ်ဒီးတၢ်တိာ်ကျဲၤသ့ၣ်တဖၣ် လၢသူၣ်ဂ့ၢ်သးကျိၤမ့ၢ်ဂ့ၤ, ဒီးလၢကီၢ်တၢ်ရဲၣ်တၢ်ကျဲၤ, ဝဲန့ၣ်ပဘၣ်ဃးဒီးသူၣ်ဂ့ၢ်သးကျိၤဒီးယတဲလၢ ပကရူၢ်လံာ်စီဆှံ 175 ဆၢဒိၣ်, တၢ်လၢလံာ်စီဆှံန့ၣ်တၢ်ကပီၤလီၤ. တၢ်လၢလံာ်စီဆှံန့ၣ်တၢ်ဂံၢ်တၢ်ဘါလီၤ. တၢ်လၢလံာ်စီဆှံန့ၣ်တၢ်ဆိၣ်ဂ့ၤဆိၣ်ဝါလီၤ. တၢ်လၢလံာ်စီဆှံန့ၣ်တၢ်မူလီၤထူလီၤယိာ်လီၤ. တၢ်ခဲလၢာ်န့ၣ်အိၣ်လၢလံာ်စီဆှံညါပူၤလီၤ. ပှၤသူဖံးဖိတဂၤန့ၣ်န့ၣ် အဝဲဒၣ်ဖျိလီၤလၢ college ကၠိ, ဘၣ်ဆၣ်မ့ၢ်လၢအသူဖံးအဃိသတး ပှၤတကိးအီၤလၢဝါဖံးအကျါ, အဝဲဘၣ်လဲၤကဲကၠိခိၣ်လၢသူဖံးကၠိ, ဒီးလၢခံန့ၣ် အဝဲဒၣ် တီထွင်ဝဲဒၣ် ပစ္စည်းတခါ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 , တီထွင်ဝဲပစ္စည်းအခါအိၣ် 200 ဘျဲၣ်, ဒီးပှၤသံကွၢ်အီၤ နလဲၤသ့ၣ်ညါနၢ်ပၢၢ် တၢ်ကူၣ်သ့ဝဲန့ၣ်နမၤ, အဝဲဒၣ်တဲဒၣ် အိၣ်ဒၣ်လၢလံာ်စီဆှံပူၤလီၤ, သးဖးဒၣ်လၢလံာ်စီဆှံညါပူၤလီၤဒီး ယဲယနာ်တၢ်ဝဲန့ၣ်ပှၤ, ယဲယနာ်တၢ်ဝဲန့ၣ်, လံာ်စီဆှံန့ၣ်န့ၣ် ကဒုးကူၣ်သ့နၤ, ကဒုးသးဖးသးဆးနၤ, ကပာ်ထီၣ်ထီနၤ, ကဒုးပှဲၤနၤဒီးတၢ်လၤတၢ်ကပီၤတၢ်ဆိၣ်ဂ့ၤဆိၣ်ဝါ, ကဒုးပှဲၤနၤဒီးတၢ်စိတၢ်ကမီၤ, ကဒုးလဲၤနၤလၢကျဲအဘၣ် ကျဲလၢအကပီၤ, အဃိသတးန့ၣ် ယတဲလၢ ပကရူၢ်လံာ်စီဆှံ, ယမုၢ်ဂၤသးယဲၢ် ယဝဲၢ်မုၣ်နီၢ်လုၢ်ဘီ အဝဲရူးဝဲဒၣ်ထါစံးထီၣ်ပတြၢၤ 150, ရူးဝဲတဘျီဃီဒီးဟ့ၣ်လီၤဝဲအဖိယဲန့ၣ်န့ၣ်, အဖိယဲကနၣ်တကဲလၢၤ, ပှၤလၢအဒိဒံးဥစၢ်ဒိဝဲတကဲ ဘၣ်ဆၣ်အဝဲရူးဝဲ အဃိသတးန့ၣ်န့ၣ် ပကမုၢ်လၢ်သးခု အဝဲန့ၣ် ပ Jubilee အတၢ်တိာ်တၢ်ကျဲၤလီၤ. ပှၤအီသံးအီဂၤတဘၣ်အိၣ် ပတၢ်အိၣ်ဖှိၣ်န့ၣ် ပ Jubilee ဆူမဲာ်ညါန့ၣ် သိၣ်ဖိသိၣ်လံၤက့ၤ ဒုးထံၣ်က့ၤတၢ်မ့ၢ်တၢ်တီ အဃိသတးန့ၣ်န့ၣ်ဒီး ပှၤလၢအတအဲၣ်ဒိးဘူၣ်ထူဘါယွၤန့ၣ်တဘၣ်အိၣ်, ပကရူး ပကသးဝံၣ်တၢ် 175 ယုၢ် by heart, by heart အဝဲန့ၣ်န့ၣ်ဒီး ယမ့ၢ်တဲဒ်န့ၣ် ယဘၣ်ပျံၤ ယပုၢ်သရၣ်ဒိၣ်လၢၤဝါ အဝဲဒၣ်တဲဒၣ်လၢ ဝဲပဒိၣ်ထီၣ်န့ၣ် ပကလုၢ်တလိၤ ပဝဲတနံၣ်ညါန့ၣ်, ဘၣ်ဆၣ်ပမ့ၢ်မံခါအီၤ သးဝံၣ်တၢ်အကလုၢ်လိၤ, မ့ၢ်ပၢၢ်လီၤန့ၣ် သးဝံၣ်တၢ်အကလုၢ်တလိၤ, ဘၣ်ဆၣ်ယတဲလၢပကတၢၢ် နသးဝံၣ်တၢ် နကလုၢ်မးတလိၤ နကစ့ၢ်ကီးသးဝံၣ် 175 ယုၢ်အဃိတအိၣ်, ပကသးဝံၣ် ပကပာ်လီၤပခီၣ်ခါ ပဖိပလံၤဆူမဲာ်ညါ ကခါထီၣ်ဝဲဆဲန့ၣ်န့ၣ် တလိၣ်နီၣ်လၢစီၤလံာ်သးဝံၣ် သးဝံၣ်အနီၣ်ဝံၣ်ထဲန့ၣ် ပသးဝံၣ်တဘျီဘျီ by heart ခဲလၢာ်လီၤ. လံာ်စီဆှံဝဲန့ၣ် ပကမၤလိလီၤ ဒ်န့ၣ်စ့ၢ်နီၤ. အဃိသတးန့ၣ်န့ၣ်ဒီး ဆူမဲာ်ညါန့ၣ်န့ၣ် ပကပှဲၤဒီးတၢ်ဂံၢ်တၢ်ဘါ နံၣ်ဆူညါလၢယွၤအဂီၢ်, ဒ်ခရံာ်သိးမၤသးခုကစီၣ်, ပကမၤခရံာ်တၢ်သးခုကစီၣ်ဒ်ခရံာ်အသိးအံၤန့ၣ်လီၤ. တၢ်ကတိၤလၢ 11 န့ၣ်န့ၣ် တၢ်လၢယတဲန့ၣ်န့ၣ် ထံကဟးဂီၤက့ၣ်ပနၢၤ, ကီၢ်ကဟးဂီၤက့ၣ်ပနၢၤ, ပသ့ၣ်ညါလီၤ. မုၢ်မဆါညါ ထံကဟးဂီၤ ကီၢ်ကဟးဂီၤ က့ၣ်လီၤ. က့ၣ်န့ၣ် နကဘၣ်မၤဘျၢယၢဒ်လဲၣ်နတဲတဘၣ်. က့ၣ်မးကွံာ်တခွဲးကွံာ်တခီ, ပှၤလၢအကိးလီၤသးလၢပဒိၣ်ပပှၢ်အီၤဒီး မ့ၢ်နကဘၣ်နာ်အီၤ ဒ်န့ၣ်စ့ၢ်. အဃိသတးန့ၣ် ထံကဟးဂီၤ ပဝဲမိၢ်ပၢ်ဖံဖုတဲလီၤ က့ၣ်ပနၢၤ, ကီၢ်ကဟးဂီၤက့ၣ်ပနၢၤ, ဆၢတတုၤလၢသ့ၣ်တကျၢၤ, ဆၢတတုၤလၢဝၢ်တကျၢၤ. တၢ်လၢပှၤကညီအက့ၣ်န့ၣ် နတထံၣ်ဘၣ်, သ့ၣ်က့ၣ်ဝၢ်က့ၣ်န့ၣ် နမၤဘျၢထံအီၤသ့, ပှၤကညီက့ၣ်န့ၣ် နတသ့ၣ်ညါ, ဆၢတတုၤလၢ နဆဲးဘျၢထီၣ်က့ၤအီၤလၢ သ့ၣ်ဧိၤဝၢ်ဧိၤတန့ၢ်ဘၣ်, ဆၢတတုၤလၢသ့ၣ်တကျၢၤ, ဆၢတတုၤလၢဝၢ်တကျၢၤ, ဆၢတတုၤလၢပစုနၢၤ, နဘၣ်ဆၢတတုၤလၢနစုနၢၤစံးယၤန့ၣ် နဘၣ်ဘူၣ်ထီၣ်ဘါထီၣ်က့ၤကစၢ်ယွၤလီၤ. ဆ့ၣ်နီၤအိၣ်လၢယွၤဒိၣ်ဃၢအံၤန့ၣ်လီၤ. ဒီးထါတယုၢ်န့ၣ်စံးဝဲဒၣ်, မုၢ်ထီၣ်လၢပျၢၤ မုၢ်တလၢာ်, မုၢ်န့ၣ် မုၢ်မဆါတနံၤညါအံၤန့ၣ် တဒ်သိးလၢညါခီလၢာ်, မုၢ်ဟဲထီၣ်စးမုၢ်တလၢာ်ဧၢန့ၣ်, လါထီၣ်လၢပျၢၤ လါတလၢာ်, မုၢ်ထီၣ်မုၢ်လဲလိာ်အနၢၤ, လါထီၣ်လါလဲလိာ်အနၢၤ. တၢ်စူၤတၢ်ကိၢ်ယဲတဘၣ်လီၢ်ဘၣ်စးလၢာ်, မုၢ်အလါအိၣ်ဆၣ်အိၣ်ဖီဝဲစးလဲၤတၢ်တဘၣ်လီၢ်ဘၣ်စးလၢာ်, တၢ်လၢညါလါ October ဒီးဘၣ်မနုၤလဲၣ်, တၢ်စူၤကတၢၢ်န့ၣ်, တၢ်ဂိၢ်ဟဲနုာ်အခဲအံၤန့ၣ်န့ၣ်, လါ December, November လၢ December စး, အဃိသတးန့ၣ် မိၢ်ပၢ်ဖံဖုန့ၣ် မၤထါဒၣ်လၢ မုၢ်ထီၣ်လၢပျၢၤ မုၢ်တလၢာ်, လါထီၣ်လၢပျၢၤ, မုၢ်လၢပျၢၤလီၤ, လါလၢပျၢၤလီၤ, မုၢ်လၢပျၢၤဝဲန့ၣ် တ့ၢ်နၤတၢ်အလၢာ်လၢာ်, လါလၢပျၢၤလီၤ, လါလၢပျၢၤတ့ၢ်နၤတၢ်အလၢာ်လၢာ်, မုၢ်ထီၣ်မုၢ်လဲလိာ်အနၢၤ, လါထီၣ်လါလဲလိာ်အနၢၤ, တၢ်အိၣ်သးယဲန့ၣ်န့ၣ် နဒွးတဘၣ်လၢာ်, လါလဲလိာ်အနၢၤ တၢ်ပှ့ၤမုာ်မ်ထိၣ်ဆၣ်ဆၢ, တၢ်လၢအပှ့ၤမုာ်န့ၣ်န့ၣ် အိၣ်ဒၣ်ထိၣ်ဆၣ်ဆၢလီၤ. လဲၤကိးက့ၤယွၤဒိၣ်လၢပျၢၤ, နကဘၣ်လဲၤတၢ်ဆူကစၢ်ယွၤအအိၣ်လီၤ. မုၢ်လဲလိာ်အနၢၤ, လါလဲလိာ်အနၢၤ, တၢ်ဆၢကတီၢ်လဲလိာ်အနၢၤ, ပှၤကညီလဲလိာ်အနၢၤ, ထံကီၢ်လဲလိာ်အနၢၤ, ပှၤကလုာ်လဲလိာ်အနၢၤ, ပှၤကလုာ်န့ၣ် ပတဲပှၤကညီန့ၣ် လၢညါခီပကတိၤပှၤကညီ ကီးလၢပယီၤကျိာ်မး ပတသ့ၣ်ညါ အခဲပှၤကညီ, အဃိသတးန့ၣ် တၢ်လဲလိာ်အနၢၤလီၤ. တၢ်ပှ့ၤမုာ်မ်ထိၣ်ဆၣ်ဆၢ, တၢ်လၢအပှ့ၤမုာ်န့ၣ်အိၣ်ဒၣ်ထိၣ်ဆၣ်ဆၢတကလုာ်လီၤ. အဃိသတးန့ၣ် လဲၤကိးက့ၤယွၤဒိၣ်လၢပျၢၤ, ပ Jubilee တဘျီအံၤန့ၣ် ပကသးခု, ပပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, တၢ်လၢအစၢဃာ်ပှၤသ့ၣ်တဖၣ် ကထီၣ်မုၢ်ထီၣ်တဲာ်ကွံာ်ခဲလၢာ်ခဲဆ့, ဒီးပကလဲၤက့ၤဆူ ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်လၢတၢ်ပှဲၤ, ပကကွဲက့ၤကစၢ်ယွၤ, ပကမုာ်သူၣ်မုာ်သးဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤကိးဒံကိးနီၢ်ဂၤဒဲးတက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်.ကတီၢ်နၣ်ရံၣ်အံၤ ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်ဘၣ်နီၤ. တၢ်ခွဲးတၢ်ယာ်လၢပဝဲတၢ်အိၣ်ဖှိၣ်, ဒီးပှၤလၢပကြၢးမၤလၤကပီၤဒီး ပဘၣ်မၤလၤကပီၤလီၤမး. ပတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်ဘၣ်နီၤ. အစးထီၣ်န့ၣ် ပကွၢ်လၢ ပသးကမၤလၤကပီၤလၢအသး 70 အဖီခိၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ပတၢ်အိၣ်ဖှိၣ်သးပှၢ်ကဲဘၣ်နီၤ. တဘၣ်တဲလၢ 70 လၢသရၣ်မုၣ်ယဲ လၢ 60 ဘျဲၣ်ဝဲန့ၣ်နီၤ ဘၣ်န့ၣ် ကနီၣ်ကနဲၣ်လီၤဘၣ်နီၤ. လၢဆူမဲာ်ညါ 75 နံၣ်ဆိရင် တမ့ၢ်ဖှိၣ်လၢၤဘၣ်နီၤ. အအံၤန့ၣ် ပဘၣ်က့အိၣ်ဖှိၣ်အံၤဘၣ်နီၤ, ဘၣ်က့အိၣ်ဖှိၣ်အံၤဒီးသ့မး, အဝဲန့ၣ် အဂၤ 70 အတၢ်စးဘၣ်နီၤ. လက်ဆောင်န့ၣ် အဝဲန့ၣ်မ့ၢ်ဝဲဒၣ်အမၢ ဒီးအဝဲန့ၣ်မ့ၢ်ဝဲဒၣ်အဖိခွါခံဂၤတဂၤန့ၣ်လီၤ. လၢခံတဂၤအံၤန့ၣ်ဘၣ် သရၣ် အမတ်တရဖိနီၤ, လၢဘၣ်ထီၣ် လံာ်စီဆှံကၠိခံဂၤတဂၤဒုးမ့ၢ်ဝဲဒၣ် လၢခံပှၤထီၣ်သၢဂၤတဂၤဒုးအိၣ်ဒၣ်ယၤလီၤဘၣ်နီၤ. အဝဲအဒိၣ်ကတၢၢ်န့ၣ်လီၤမး. တၢ်အိၣ်ဖှိၣ်သးပှၢ်တဂၤစ့ၢ်ကီးလီၤ. လၢခံတဂၤန့ၣ် လၢခံတဂၤန့ၣ် မ့ၢ်ဝဲဒၣ် လၢ ဖိခရၣ် ဖိခရၣ် ပသရၣ်အဝဲန့ၣ် မ့ၢ်ပတၢ်အိၣ်ဖှိၣ်သရၣ်လီၤ. ဒီးအဂၤ 10 အံၤန့ၣ် မ့ၢ်ဝဲဒၣ်သရၣ်မုၣ်ဆၣ်ကပီၤဝ့ အဝဲန့ၣ်မ့ၢ်ဝဲဒၣ် ဘိသရၣ်ဝ့အီၤအဖိမုၣ်စ့ၢ်ကီးန့ၣ်လီၤ. အဝဲစ့ၢ်ကီးအိၣ်ဒီး ကဟ့ၣ်မၤလၤကပီၤစ့ၢ်ကီးဘၣ် အဝဲကိးဒံးနီၢ်ဂၤဒဲးန့ၣ်လီၤ. Nursing diploma သူရတယ် ပြီးတဲ့အခါမှာ BNSC နော် ဘွဲ့ နော် ဟိုဒါ သူနာပြုဘွဲ့ကိုလည်းပဲ သူရရှိခဲ့တယ်။ ဟ့ၣ်ဒၣ်အပျိုကြီး ဖြစ်ပါတယ်။ BA Law နော် သူက ဥပဒေနဲ့ ဘွဲ့ရထားတယ်။ ဒီ ထေရဝါဒကျောင်းမှာပဲပေါ့နော်၊ အခု ကျောင်းသားတွေကို သင်ကြားပေးတဲ့ ဆရာမတစ်ယောက် ဖြစ်ပါတယ်။ လုပ်ငန်းကို ဆက်လက်ပြီးတော့မှ ဆောင်ရွက်နေတဲ့ ဆရာလေးတစ်ယောက် ဖြစ်ပါတယ်။ နောက်တစ်ယောက်ကတော့ နော်နွေးနွေးအောင် ဖြစ်ပါတယ်။ နော် ကျေးဇူးတင်ပါတယ်။ ဟို မသိတတ် မပြည့်စုံတဲ့အချိန်တော့ ရွှံ့လေးနဲ့ သူလာထိုးပေးရတယ်။ ဒီအတင်းကို ရက်ပိုင်းလေးနဲ့နော်၊ သူကလည်း လာပြီးတော့မှ ကူညီပေးမယ်ဆိုတော့မှနော်၊ ဟို ဘိုကလေး ပိုက်ကလာနေတော့မှ လာရောက် အခု သူက အဲ့ဒီ မီးဖိုထဲဝင်နေဆိုတော့ ချွေးသံနဲ့ ဘာနဲ့ဆိုတော့ ကဲ ရတယ်ပေါ့နော်။ အေး ကျေးဇူးတင်စကားတော့ မိုက်နဲ့ နားထောင်လိုက်ပေါ့နော်၊ ကျွန်တော် အဲ့လိုပြောထားတယ်။ နောက်နှစ်ယောက်ကတော့ ကျွန်တော်တို့အသင်း နောက်လူတွေကတော့ ကျမတို့အသင်းသားမဟုတ်ဘဲနဲ့ပေါ့နော်၊ ဒီကနေ့ ကျမ လက်ပွန်းတတီးနဲ့နော်၊ ကျမ တစ်ပတ်လုံးလုံးနဲ့နော်၊ ဟိုဒါပေါ့နော်၊ အဆူအပြောအအောက်ခံပြီးတော့မှနော်၊ ကျမနဲ့အတူက လုပ်ဆောင်နေတဲ့နော်၊ မောင်ငယ်ညီမငယ်လေးနော် ရှိပါသေးတယ်နော်။ အဲ့ဒီလူတွေကတော့နော် ကိုဖိုးစော် သူက ဟို လၢပုတ္တသားပါ။ လၢပုတ္တသား ကျမနဲ့လည်း သူတစ်ခါမှ မရင်းနှီးဘူးနော်။ ကိုဖိုးစော် ကိုမျိုးမင်းဦးနော်၊ အဲ့ ဆောင်စုံမဲ့ဆိုတဲ့ထဲမှာ ကျမတို့အသင်းတော်ပါတယ်ပေါ့နော်။ သို့သော်ငြားလည်းပဲ အယောက်စီတိုင်း လာရောက်မေတ္တာပြကြတယ်။ ကျမတို့ကိုလည်းပဲ ဆုတောင်းခြင်းနဲ့လည်း ပါဝင်ပေးတဲ့အတွက်ကြောင့်မို့ ကျေးဇူးတင်ပါတယ်လို့။ အော် နောက်နှစ်ယောက်ကျန်သေးတယ်။ အဲ့လိုပဲ မတက်နေလို့။ 75 နှစ်ဆိုတဲ့ကာလက မနည်းပါဘူး။ သို့သော်လည်း အဲ့ဒီ 75 နှစ်နဲ့တန်အောင် အစီအစဉ်လုပ်တယ်ဆိုရင်ဖြင့် ကျွန်တော်တို့ မခံစားနိုင်ကြ။ 75 နှစ်မှာ 75 လမပြောနဲ့၊ 75 ရက်မပြောနဲ့၊ 75 နာရီတော့မှ မခံစားနိုင်ဘူးနော်။ အဲ့အတွက်ကြောင့်မို့ အဲ့ထဲမှာကို ပါပွဲတော်ဆိုတော့ တော်တော်ပြောချင်နေတာနော်၊ တော်တော်လေး break အုပ်ထားတဲ့ အစီအစဉ်မှာ ချုပ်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 ပြီးတော့ လုပ်သွားတာတော့မှ တော်တော်ရှည်တယ်နော်။ ရှည်တဲ့အထဲမှာ ကောင်းတယ်လေ၊ ကောင်းတယ်၊ ကောင်းတယ်။ ကြံကရှည်လေလေ၊ စားကောင်းလေလေ၊ ချိုလေလေ၊ အားရလေလေ၊ ကျေနပ်လေလေပဲ။ စားတဲ့သူကလည်း မျှော်လင့်ခြင်းကြီးစွာနဲ့ လင်စားရင်မယားချိုတအားပို အဲ့လိုမျိုးသွားရမယ်နော်။ ကိုယ်ခံစားတဲ့အရာကို ကိုယ့်ရဲ့မိသားစုကို ပြန်ပြီးတော့ ဝေမျှရင် အကျိုးရှိပါတယ်လို့နော်။ တနံၤညါအံၤ တၢ်ဂ့ၢ်န့ၣ် ဂ့ၤယဲလီၤဘၣ်နော်။ တၢ်ဂ့ၢ်ဖိသၢဘီ ယကွဲးနီၣ်အချုပ်ကိုလီၤနော်။ လၢတၢ်သ့ၣ်နီၣ် 45 န့ၣ် သ့ၣ်နီၣ်စံးဘျုးယွၤဘျုးဖှိၣ် တၢ်ဆိၣ်ဂ့ၤလၢနဂီၢ်ဒိၣ် နစံးဘျုးလံဒိၣ်လံလံ နစံးဘျုးလံလံ ဟဲအါလံလံလီၤနော်။ ကစၢ်ယွၤဟ့ၣ်နၤန့ၣ် နစံးဘျုးတကတဲာ်တလၢာ် အါထီၣ်အါထီၣ်လီၤန့ၣ်နော်။ ခံဘီတဘီ သးအူ သးခုအူကွဲၤခီဂာ်ကိးဒဲးဘးခဲလၢာ်ထူၣ်ဖျဲးထီၣ် တၢ်လၢတၢ်သူၣ်ဃၢသးဃၢ တၢ်အ့န့ပိပီၤ တၢ်ကီတၢ်ခဲန့ၣ် နမ့ၢ်သးပ့ၤနီၣ် နအူထီၣ်ကွဲန့ၣ် ကဲထီၣ်က့ၤတၢ်ဆိၣ်ဂ့ၤလီၤ. မၤနၤက့ၤယတအူဘၣ်ကွဲဘၣ် ဘၣ်မနုၤ ယစိတ်လျှော့ယတစဲး မဆါခီယကဘၣ်ပၢလီၤဆ့ၣ်နီၤ သရၣ်ဒိၣ်အသးစူၤတဲ ယဘၣ်ပာ်နၤ ယဘၣ်မၤတံၢ်အစပယ်ယၤ ဝဲမၤဝဲဒၣ် အဲ့လောက်လည်း မဆိုးလောက်သေးပါဘူးကွာနော်။ သေမဲ့အနေအထားတော့ မရှိသေးသေးပါဘူး။ ပြောရင်းနဲ့ ဘုံဘုံလဲရမယ့် အနေအထားလည်း မရှိဘူး။ မ့တမ့ၢ်မၤကဲတၢ်တကယၤ နွံဘျီဃိးဘျီ လက်တွေ့ကျကျ ယလဲၤလီၤဃံၤဘူးလဲ မၤမံၤ မၤဆံထၣ်တသ့ စူးကွံာ်သးအဘျီန့ၣ် နည်းနည်း လျှော့တဲ့ရောင်ရောင် ယမ့ၢ်လဲၤဒုးဆရာတဲကကိးလီၤတၢ်သးဝံၣ်လီၤ. ဒီးဆရာတဲန့ၣ် ယလဲၤထံၣ်ကလါကိးလီၤတၢ်သးဝံၣ်ခူ ဒ်သရၣ်စံ ဒ်သရၣ်စိ ကိးလီၤဝံၤဒီး ယသးဝံၣ်ဒီး အလီၤဆံအီၤန့ၣ် ပှၤဒြၣ်နၤသ့ၣ်အူအူအူ ဟဲဆါအီၤယသး ဟဲဆါအီၤယသးန့ၣ် ပှၤကံကံကံ ဆါဝံၤလၢလံခီတကးတကးလၢ ယသးဝံၣ်တကး ယသးဝံၣ် ယပံးသးဝံၣ် ကတဲာ်ဆံယူၤတဘီတကးန့ၣ် အရှင်းနေတော့ မၤကဲယစိတ်ကူးတၢ် ယမံဟဲတဘျီဃီဒီးဝံၤလီၤ သေလောက်မယ့်အနေအထား မရှိဘူး ယဆွေလေး မဆါခီအဂီၢ်ဒီး ကဲ ပလဲၤတတုၤဘၣ်အဃိဒီး ကဲယကီၢ်ဆံးကစၢ် ပကဘါထုကဖၣ် ပှၤတဂီၤဒုးသးခုဝဲ ပကဘါလၢဆံး ပကဆီၣ်ထွဲတၢ်ထုကဖၣ်ဒီး ယဖိမုၣ်က့ၤတဲအပၢ် တၢ်ရဲၣ်တၢ်ကျဲၤဂ့ၤဂၤအံၤလီၤကွၢ် စရၣ်တဲ တၢ်မၤနီၢ်နီၢ်န့ၣ် နတဖီၣ်ဘၣ် နတဖီၣ်ဘၣ် နတထူးတီၤဘၣ် ပှၤထူးပှၤတီၤကဲနတံၤသကိးလီၤ. နမ့ၢ်မၤယွၤအတၢ်မၤန့ၣ် နမၤတၢ်ခဲလၢာ်န့ၣ် မၤအီၤတူပှၤနာ်နၤတက့ၢ်. အဝဲအံၤအဝဲဒၣ်အတၢ်ကတိၤ ဒီးတၢ်သးဝံၣ်လၢအဲၣ်ဝဲတယုၢ်န့ၣ် မ့ၢ်ယကၠီၣ်န့ၢ်ပှၤဖိသၣ်တဖၣ်လၢထံၣ်ကလါ သၢလါတဘျီတၢ်ဘါမံဘၣ်ဆၣ်ဆံ မၤနတၢ်သးဝံၣ် ကဲသးဝံၣ်တဘီဒီပုၢ်ဝဲၢ်သ့ၣ်ဧၢ ထဲတဂၤတၢ်မၤတကဲထီၣ်ဘၣ် အဝဲဒၣ်ပကသးဝံၣ်အလိၣ်တၢ်လီၤဆၣ်တဲနကဒ့ဧါ နမ့ၢ်ဒ့ဒီးဒ့ ကထီၣ်တစဲးဝဲသး ကမၤထဲတဂၤ မၤရဲၣ်ခီ တဂၤတၢ်မၤတကဲထီၣ်ဘၣ်, ထဲခံဂၤတၢ်မၤတကဲထီၣ်ဘၣ်, ဘၣ်ဆၣ်မ့ၢ်ပှၤဖိပသး စံၣ်တဲၤတဲာ် 133 တဲဝဲဒၣ် ဒီပုၢ်ဝဲၢ်အိၣ်ဝဲဆိးဝဲသးတဖျၢၣ်ဃီ, ဂ့ၤဝဲတၢ်ဆိၣ်ဂ့ၤတၢ်မူဖဲန့ၣ်လီၤ. သုဝဲလဲၤလဲၤသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသး, ဂဲၤလိာ်အါတက့ၢ်တၢ်လၢကမၤထီၣ်မၤထီတၢ်အိၣ်ဖှိၣ်. ဖုသရၣ်ဒိၣ်အီၤဆံးအစိန့ၣ် ဒီးအဘၢလၢၤဘၣ်, အဝဲဒၣ်ဒီးဘဲဒီးညၣ်မၤတခွဲညၣ်မနုၤမတၤ, ဘၣ်ဆၣ်ဘီဝဲန့ၣ်လၢသ့ၣ်အကၠိ, အခဲအဖိခွါရဲန့ၣ် အီၣ်ဘၣ်လၢ dollar အီၣ်ဘၣ်လၢ လါလဲဒိၣ်ဒိၣ်မုၢ်မုၢ်အဃိဒီး ကဘီလၢတၢ်ကၠိလီၤန့ၣ် ယနာ်သပှၢ်တ့ၢ်လီၤ. ပှၤတစူၢ်လၢၤဒီးပှၤတစူၢ်ဟဲအံၤ, ဖုသရၣ်ဒိၣ်အီၤဆံးတဟဲဘီဒံးပှၤလၢၤ အိၣ်ဒၣ်ပဘၣ်ကွၢ်ထွဲအတၢ်မၤဒီး ပကမၤထွဲအခံ. အဖိခွါဒိၣ် စီၤဖိခွါဒိၣ်တဲဝဲဒ်အံၤ, တံၤသရၣ်, ပဆါမုၢ်အိၣ်ဘ့ၣ်ဟံၣ်မံးနံးဒ်န့ၣ် ပကဘီလီၤကၠိလီၤဘဲ ဒီးတဲဝံၤယၤ, ယတသးပ့ၤနီၣ် ဒီးယသးညါအိၣ်ဒံးကွၢ်, ဖုသရၣ်ဒိၣ်အီၤဆံးလၢပာ်လီၤတၢ်ဝဲန့ၣ် တမ့ၢ်တၢ်ကလီ, ဟံၣ်တဖျၢၣ်န့ၣ် မၤဝံၤဒီး ပကစဲးဖီၣ်န့ၣ် အိၣ်ကိၣ်လူၢ်ကၢလၢ်တပှံၤတဝၢ်, ဆါအီၤဒီးန့ၣ် မၤအီၤဒီးတထီၣ်ဘၣ်, အိၣ်ကိၣ်လူၢ်ကၢလၢ်ဝဲ ဘၣ်ဆၣ်သနာ်က့န့ၣ် ယဲယတၢ်ထံၣ်အီၤန့ၣ် သူကလက်နက်ရေး ငါတို့က ခြေထောက်နဲ့ မဖြတ်ချင်ဘူးကွာ, ပကမၤဂ့ၤသကိး, လၢကဝီၤအမ့ၢ်ဂ့ၤ, လၢတၢ်သးခုကစီၣ်အမ့ၢ်ဂ့ၤ, လၢပှၤအိၣ်ကၠိအဂီၢ်မ့ၢ်ဂ့ၤ, လၢပှၤဆူးပှၤဆါလၢအိၣ်အဂီၢ်မ့ၢ်ဂ့ၤဘၣ်ယၤ ဆဲးလၢ စယိၤဒၣ်လၢတၢ်အိၣ်ဖှိၣ်န့ၣ် ဟံၣ်ဖိတဖျၢၣ်န့ၣ် အိၣ်ဒံးဒၣ်တၢ်လီၤ. မုၢ်တနံၤန့ၣ် ကကဲထီၣ်တၢ်ဆိၣ်ဂ့ၤတမံၤမံၤလီၤ. ပတမၤဖိမယၤ ဓမ္မ ဆိဝဲပတၢ်န့ၣ် ဖိလဲယၤမဲာ် ဓမ္မ လၢမဆိပှၤ, ဒ်န့ၣ်ဆိစါ ပကက့ၤစးလီၤအသီဖိ လၢတၢ်မၤသကိး, အခဲအံၤန့ၣ် 75 နံၣ်အဃိဒီး ပကမၤတဂၤ 75 ကဒီးဒ်ယတတဲဘၣ်, သရၣ်ဒိၣ်အောင်သန်းစိုးလၢယၤန့ၣ် နဖျ့နလဲ ဖုသရၣ်ဒိၣ်အောင်ချစ် ပြုစုပျိုးထောင်ပှၤအဃိ ပမ့ၢ်ဘၣ်တၢ်ထဲလၢအဝဲဒၣ်အတၢ်ကျဲးစၢးဂ့ၤဘၣ်ပှၤအဃိ, အဝဲဒၣ်ယၤန့ၣ် ပကမၤတဂၤ 75 ကဒီးဒ်တမ့ၢ်, တဂၤနွံကလီၢ်တခီ, နွံကလီၢ်တခီ, သရၣ်သမါလၢဟဲသ့ၣ်တဖၣ်စ့ၢ်ကီး လၢတၢ်ထုကဖၣ်မ့ၢ်ဂ့ၤ လၢတၢ်မၤသကိးမ့ၢ်ဂ့ၤလၢ ပကဘီတီၣ်သရိာ်အံၤဆူညါတကတီၢ်န့ၣ် ပာ်လၢသုခိၣ်နူာ်ညီနွံကလီၢ်တခီ, နွံကလီၢ်တခီ, တဂၤနွံကလီၢ်တခီ မ့တမ့ၢ်န့ၣ် တမိသားစုနွံကလီၢ်တခီ, မ့တမ့ၢ်ဒီးတၢ်အိၣ်ဖှိၣ်တပူၤနွံကလီၢ်တခီ, ဘၣ်ဆၣ်ပကတဲဒ်အံၤ မၤဆူအဖီခိၣ်န့ၣ် မၤဆူအဖီလာ်န့ၣ် နှမြောသောစိတ်နဲ့ မလှူနဲ့ စေတနာလၢ အဝဲန့ၣ်ကမ့ၢ်တၢ်ဆိၣ်ဂ့ၤဒီးတၢ်လၤတၢ်ကပီၤလီၤ. အဒိၣ်ကတၢၢ်ဒ်န့ၣ် ပကဘါထုကဖၣ်, ယနာ်ပှၤလၢဘါတိာ်ကျဲၤပှဲၤနံၣ် 2025. ရှေးဦးစွာ ဘုရားသခင်ရဲ့ ဂုဏ်ကျေးဇူးတော်ကို ချီးမွမ်းပါတယ်။ 75 နှစ်မြောက် အသင်းတော် စိန်ရတုသဘင်မှာ အားလုံးရဲ့ကိုယ်စား ကျေးဇူးတင်စကား ပြောကြားခွင့်ရတဲ့အတွက် အထူးပဲ ဝမ်းသာမိပါတယ်။ အသင်းသူအသင်းသားများ အားလုံးကိုလည်း ဘုရားရှင်ဟာ ယနေ့ထိတိုင် အတူပါရှိပြီး ကျန်းကျန်းမာမာနဲ့ အသက်ရှင်လျှောက်လှမ်းခွင့်ပေးတဲ့အတွက် ကျေးဇူးတော်ကို ချီးမွမ်းပါတယ်။ သုတ္တံကျမ်း ခန်းကြီး 3 အခန်းငယ် 27 မှာ ကျေးဇူးကို ခံသင့်သောသူတို့အား ကျေးဇူးပြုရသောအခွင့်ရှိလျှင် မပြုဘဲမနေခွင့်လို့ ဆိုထားပါတယ်။ ဒါကြောင့် ပထမဦးဆုံးအနေနဲ့ ကျေးဇူးတင်ချင်တာကတော့ ထေရဝါဒအသင်းတော်ကြီး တစ်ပါးဖြစ်လာအောင် နှစ်အဆက်ဆက် ရပ်တည်ပေးခဲ့ကြတဲ့ သင်းအုပ်ဆရာများကို အထူးကျေးဇူးတင်ရှိပါတယ်။ သင်းအုပ်ဆရာကြီးများနဲ့အတူ အသင်းတော်အတွက် အမာခံရပ်တည်ပေးခဲ့ကြတဲ့ အသင်းထောက်လူကြီးများ၊ သက်ကြီးဘိုးဘွားများနဲ့ အသင်းတော်ခေါင်းဆောင်များကိုလည်း ကျေးဇူးအထူးတင်ရှိပါတယ်။ ထိုနည်းတူ အသင်းတော်မှာ မွေးထုတ်ပေးခဲ့တဲ့ ဓမ္မမှုတော်ဆောင် ဆရာ၊ ဆရာမများနဲ့ နယ်ပယ်အသီးသီးမှာ အသိပညာ အတတ်ပညာများကို ရှာဖွေဆည်းပူးပြီး ဘွဲ့ဒီဂရီများကို ဆွတ်ခူးပေးခဲ့ကြသော ပညာရှင်များကိုလည်း ကျေးဇူးတင်ပါတယ်။ ဆက်လက်ပြီး 75 နှစ်မြောက် အသင်းတော် စိန်ရတုသဘင်ကြီး ဖြစ်မြောက်ဖို့ရန် ဦးဆောင်ဦးရွက်ပြုခဲ့ကြသူများ၊ အသင်းတော်အတွင်းမှာ ရှိနေကြတဲ့ အသင်းသူအသင်းသားများ၊ အဝေးရောက် အသင်းသူအသင်းသားများ၊ လက်၏ဆောင်မခြင်း၊ ကာယလုပ်အားဖြင့် ပါဝင်ကြသူများ၊ ရပ်ဆွေရပ်မျိုးများနဲ့ မိတ်ဆွေသင်္ဂဟများ ဆုတောင်းပေးခြင်း၊ အကြံဉာဏ်ပေးခြင်းဖြင့် ပါဝင်ခဲ့ကြသူများ၊ ဓမ္မသီချင်းများ သီဆိုဖို့ရန် သင်ကြားပေးခဲ့သော ဆရာ၊ ဆရာမများ၊ အသင်းတော်အတွက် အလှူတော်ငွေအားဖြင့် အမာခံရပ်တည်လှူဒါန်းပေးခဲ့ကြသူများ၊ 75 နှစ်မြောက် ဓမ္မသဘင်ကြီး ငြိမ်သက်ရှုမောလှပဖို့ရန် အလှပန်းဆင်ယင်ပေးသော ဆရာမများ၊ အဖက်ဖက်မှ ပါဝင်ကူညီဆောင်ရွက်ပေးခဲ့ကြသူများ၊ ဓမ္မသဘင်ကြီးကို တစ်လုံးတစ်ဝတည်း စိတ်ထားဖြင့် ဝမ်းမြောက်စွာ ပါဝင်ဆင်နွှဲခဲ့ကြသော ဖိတ်ကြားထားသော ဆရာတော်ကြီးများ၊ ဧည့်သည်များနှင့် သာသနာနယ်မှ ခရစ်ယာန်ညီအစ်ကိုမောင်နှမများအားလုံး အတူပါဝင်ဆင်နွှဲကြသူများအားလုံးကို ကျေးဇူးဦးကာယ အထူးတင်ရှိပါကြောင်း ပြောကြားလိုပါတယ်။ အားလုံးကို ဘုရားရှင်ကောင်းချီးပေးပါစေလို့ ဒီနေရာကနေ ဆုတောင်းမေတ္တာပို့ရင်း ကျေးဇူးတင်စကားပြောကြားမှုကို နိဂုံးချုပ်အပ်ပါတယ်။ ကျေးဇူးတင်ပါတယ်။ တင်တဲ့သူဟာ ကျေးဇူးကန်းတယ်ဆိုတဲ့ စကားလုံးနဲ့ ပြန်လည်သက်ရောက်သလို ကျွန်တော်တို့ ယူသွားမယ့် စကားလေး သုံးခွန်းရှိတယ်။ မမေ့အပ်သောကျေးဇူးများ လိုက်ဆိုကြရအောင်။ မမေ့အပ်သောကျေးဇူးများ၊ ဘုရားကျေးဇူး၊ မိဘဆရာကျေးဇူး၊ အများကျေးဇူး။ ကနေ့ ကျေးဇူးဟာတော့ အလုံးလုံးကို ချုပ်လိုက်ရင်တော့ ခပ်သိမ်းသောအမှုဟာ ကျွန်တော်တို့အားလုံးအတွက်ကို အကျိုးပြုသွားပြီးပြီ။ အချုပ်ကတော့ ဘုရားကျေးဇူးပေါ့နော်။ ဘုရားရဲ့ကျေးဇူးကြောင့် ဆရာသမားတွေ၊ မိဘတွေ၊ ကိုယ်နဲ့ဆက်ဆံတဲ့ ပတ်ဝန်းကျင်နယ်ပယ်အသီးသီး၊ လူသားချင်းချင်း ကိုယ့်ကိုကျေးဇူးပြုတဲ့သူရဲ့ကျေးဇူးကို မမေ့ဘဲလျက်ရှိသည့်အခါမှာ ပြန်လည်ချီးမွမ်းရတယ်။ 75 နှစ်ကာလလုံးလုံး ဘုရားရဲ့ပဲ့ပြင်ပို့ဆောင်မှုအပေါ်မှာနော် မှားတာလည်းရှိမယ်၊ မှန်တာလည်းရှိမယ်၊ ကောင်းတာလည်းရှိမယ်၊ ဆိုးတာလည်းရှိမယ်။ မှားရင်ပြင်ရမယ်တဲ့။ ပြောကြည့်ရအောင်။ မှားရင်ပြင်၊ မှန်ရင်ဆက်သွား၊ မှားတတ်တာကလူ၊ မှားမှန်းမသိတာကလူညံ့၊ မှားဖို့ပဲကြိုးစားတာက ပှၤအကိ။ ပှၤအကိဆိုတာ ပြောတဲ့လူယုတ်မာ တဂ့ၤကရတမူ။ ဒါကြောင့်မို့ ယူဘလီပြီးရင် ငါတို့လူယုတ်မာမဖြစ်ဘူးနော်။ မှားမှန်းမသိတဲ့လူလည်းမဖြစ်ဘူး။ မှားဖို့ကြိုးစားတဲ့လူလည်းမဟုတ်ဘူး။ အမှန်တရားနဲ့ပတ်သက်ပြီးတော့ နှုတ်ကပတ်တော်က ကျွန်တော်တို့ကိုသွန်သင်ပြီးသည့်အခါမှာ ကျွန်တော်တို့တွေ အလင်းသားများဖြစ်သည့်အတွက် အမှန်အတိုင်းလိုက်လျှောက်ရမယ်။ ကနေ့ ဓမ္မနဲ့အဓမ္မ၊ အမှားနဲ့အမှန်၊ အဆိုးနဲ့အကောင်း ဒါပဲသွားတယ်။ အဲ့ဒီထဲမှာ ငါတို့သည် သခင်ဘုရားက မှန်သောအရှင်သခင်ဖြစ်သည့်အတွက် ငါတို့လည်း မှန်သောဘုရားရဲ့သားသမီးဖြစ်ခြင်း၊ ငါတို့ဘိုးဘွားတို့သည် မှန်သောအသက်တာနဲ့ ကြိုးစားအသက်ရှင်တယ်။ လဲၤလဲၤတာတောတာလို ဖြောင့်မတ်သောလမ်းနဲ့ သူတို့သွားတယ်နော်။ သူတို့ ငါတို့ကောင်းကြီးခံရတယ်။ ပှၤတီပှၤလိၤ လဲၤလဲၤတာတောတာလို အဖိအလံၤဘၣ်ဆိၣ်ဂ့ၤ ပဝဲစ့ၢ်ကီး ပကမ့ၢ်ပှၤဘၣ်ဆိၣ်ဂ့ၤ ပဖိပလံၤကဘၣ်ဆိၣ်ဂ့ၤ ပကမူဖဲပသရၣ် ပဖံပဖုတဖၣ်အတၢ်အိၣ်မူ ဖုသရၣ်ဒိၣ်အောင်ချစ်ဩ န့ၣ် အဲၣ်ဒိးလၢပကမၤသကိးတၢ် ထဲတဂၤတၢ်မၤတကဲထီၣ်ဘၣ်။ သရၣ် ဖုသရၣ်ဝင်းအောင်အတၢ်ကတိၤ နမိၢ်တမိၢ် နမိၢ်သုံးမိၢ်ခိုင်းဦးနော်။ သရၣ်မုၣ်မိၢ်ဆဲတဲဝဲဒၣ် ဘိဝ့ဧၢ တၢ်အံၤဒီး နသးစၢ်ခါနမံၤထီၣ်ဒီး နကမၤဘၣ်ယွၤအတၢ်မၤအါယၤပါယၤ နတၢ်တခါနသးအိၣ်ထဲမး နဟဲဒီးနတၢ်န့ၣ်ကလဲၤသး တမိၢ်ခိုင်း နမိၢ်ခိုင်းဧါ နမိၢ်တော့မကဘၣ် သုံးမိၢ်ရောက်သွားတယ် ဘိဝ့ ဘၣ်ဆၣ်မၤယွၤအတၢ်လၢတၢ်သးခုလီၤ တၢ်လၢဘိဝ့တဂၤန့ၣ် မ့ၢ်သးဝံၣ်တၢ်သး ယွၤအၢၣ်လီၤပှၤလၢတၢ်ဂံၢ်တၢ်ဘါ လၢပကဲမၤအါတၢ်မၤ ဒီးယွၤအၢၣ်လီၤပှၤလၢစူၤလီၤကီၢ်ခိၣ် လၢပကမၤလၤကပီၤ ပလဲၤတၢ်ဂံၢ်ဘါတၢ်န့ၣ် သးဝံၣ်တၢ်ထဲနၤလၢ စရၢနဝဲ ဒုးယီၤဘၣ်ယၤသးဝံၣ်တဂၤလီၤ. အံၤလီၤ နီၢ်ပဲာ်တၢ်လၢတၢ်လီၤဆံးလံ တၢ်ထံၣ်တၢ်နါပိာ်ယဆံး သးဝံၣ်ယွၤအၢၣ်လီၤပှၤလၢတၢ်ဂံၢ်တၢ် ယကနၣ်မၤဘၣ်အလိၣ်ဝဲဒၣ်တယုၢ်လီၤ. ဘၣ်ဆၣ်တၢ်ဂံၢ်တၢ်ဘါ တၢ်စူၢ်လိာ်ခိၣ်ဖိ ကမၤလၤကပီၤယွၤလီၤ. ဘိဝ့တၢ်သးဝံၣ်န့ၣ် ပကစိာ်မူအီၤတက့ၢ်. တၢ်ဘျုးဒိၣ်မးလီၤ. တၢ်ထူးပလၢ်ကျဲၤတံၢ် အလၢအပှဲၤ လၢကီၢ်နဲၣ်ရဲၣ်စဲး သရၣ်ဒိၣ်မ့ၢ်လ့မ့ၢ် အိၣ်လၢမူခိၣ် ပပၢ်ကစၢ်ယွၤဧၢ, ပစံးဘျုးက့ၤကစၢ်ယွၤ လၢပသးဒီဖျၢၣ်ညါလီၤ. ထံၣ်အီၤတၢ်ကညီဘျၢထံတၢ်အိၣ်ဖှိၣ် လဲၤခီဖျိဘၣ်နံၣ်သီ 75 နံၣ်, တနံၤညါအံၤန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ် ထၢၣ်လီၤဂီၤလိာ်သး, ဒီးအဝဲသ့ၣ် အိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ ဒီးပပၢ်ကစၢ်ယွၤဧၢ, တၢ်ဆၢကတီၢ် တၢ်အိၣ်သးဧၢ, အၤမ့ၣ်. ဃ့ဘါထုကဖၣ်လၢ ယရူၤၡလ့ၣ်တၢ်ဃူတၢ်ဖိးအဂီၢ်လီၤ. ဒီးခဲကနံၣ်အံၤ ပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပၢ်ယွၤအတၢ်အဲၣ်ဒိၣ်, သးစီဆှံအတၢ်ရ့လိာ်, တၢ်ဆိၣ်ဂ့ၤဆိၣ်ဝါတၢ်ဃူတၢ်မုာ် အလၢပှဲၤန့ၣ် မ်လီၤဘၣ်လၢ ထံၣ်အီၤတၢ်ကညီဘျၢထံခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ဒိးစံးပြံသွါ လီၢ်ယံၤလီၢ်ဘူးထံဂုၤကီၢ်ဂၤ လၢအလုၢ်ထီၣ်တၢ်စံးဘျုးစံးထီၣ်ပတြၢၤအတၢ်လုၢ်ဟူးဒီး ပဝဲဒၣ်ခဲလၢာ်ခဲဆ့လၢမၤသကိးတၢ်သ့ၣ်တဖၣ်အဂီၢ် ခဲအံၤဒီးဆူညါဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.